တၢ်မူအသါလၢကစၢ်ယွၤဟ့ၣ်ကဒီးပှၤအဃိန့ၣ်လီၤ. ဒီးတချုးလၢပဆၢဂ့ၤဆၢဝါလိာ်ပသးဒံးဘၣ်န့ၣ်ဒီး ပသးအိၣ်ဆၢဂ့ၤဆၢဝါဝဲဒၣ်ပကစၢ်ခရံာ်သးဘိ လၢနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီ ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသးကိးဂၤဒဲး လၢပအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, ဒီးပမိၢ်ပပၢ်ပဒီပုၢ်ဒီဝဲၢ်သရၣ်သမါအိၣ်လၢတၢ်လီၢ်အယံၤ လီၤဆီဒၣ်တၢ်လၢထံဂၤကီၢ်ဂၤမ့ၢ်ဂ့ၤ, သ့ၣ်တဖၣ်အဂီၢ်ကိးဒံကိးနီၢ်ဂၤဒဲး, လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး ဒီးနၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ, ဒီးတၢ်ဆိၣ်ဂ့ၤဆိၣ်ဝါန့ၣ် မ်ကလီၤဘၣ်လၢ သုဝဲကိးဒံကိးနီၢ်ဂၤဒဲးအလိၤထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. ခဲအံၤန့ၣ် ကဖးဖျါထီၣ်လံာ်စီဆှံတတီၤ, ဒီးဘါထုကဖၣ်ကွဲမုာ်ယွၤလီၤ. မ့ၢ်ယွၤအဘျုးအဖှိၣ်မ့ၢ်သးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ပဃ့ဘါထုကဖၣ်ယွၤ လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သးကညီၤသ့တၢ်လၢာ် ပသးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, အဘူးကတၢၢ်တနၤညါအံၤလီၤ. ကစၢ်ယွၤပုၢ်မံပှဲၤကိးဂၤဒဲး, ပမံဘၣ်မုာ်မုာ်ခုၣ်ခုၣ်, ပပျဲၢ်ဒီးမုၣ်ကီၤလံၢ်ဒုၣ်ဒါ တၢ်ကူၣ်အၢကူၣ်သီ, တၢ်တြီမၤတံာ်တာ်ပှၤအကလုာ်ကလုာ်ဒီး ပဖုသ့နီၣ်ထီၣ်က့ၤလၢဂီၤ, ပပှဲၤဒီးတၢ်ဂံၢ်တၢ်ဘါ, ပှဲၤဒီးတၢ်အိၣ်ဆူၣ်အိၣ်ချ့, အဃိဒီးတၢ်ဘျုးဒိၣ်မး, ဒီးတကးဘၣ် ကစၢ်ယွၤဟ့ၣ်ပှၤတၢ်မူအသါ, အဃိဒီးပစံးဘျုးက့ၤယွၤဒိၣ်မးလီၤ. မ်ကစၢ်ယွၤမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. တနံၤညါအံၤအတၢ်အိၣ်မူပတလဲၤခီဖျိဘၣ်ဒံးဘၣ်, ဒီးတချုးလၢပလဲၤပက့ၤပဖံးပမၤဒံးဘၣ်န့ၣ်ဒီး, ကစၢ်သးဘိယွၤဧၢ, နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်, လၢပကပာ်ဖှိၣ်ထီၣ်ဘၣ်ပသးလၢနခီၣ်ထံးမဲာ်ညါ, ဒ်သိးဒီးပကနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီ, ဒီးပကကတိၤဘၣ်တၢ်ဒီးနၤ, ဒီးပကဒိးပၢဒိးဆှၢဒိးအးလီၤဘၣ်ပသးလၢနစုပူၤ, အဃိဒီးပစံးဘျုးက့ၤနၤ လၢနဟ့ၣ်ပှၤတၢ်ခွဲးတၢ်ယာ်ဒ်အံၤအသိးအဃိန့ၣ်လီၤ. လီၤဆီဒၣ်တၢ်လၢဂီၤဒီးကတီၢ်နၣ်ရံၣ်ဝဲအံၤ, ကစၢ်သးဘိယွၤဧၢ, ပကွဲမုာ်နၤလီၤ. နကဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီအံၤ ခီၣ်ထံးခီၣ်သးကတၢၢ်ကလဲာ်အသးဂ့ၤဂ့ၤဘၣ်ဘၣ်, ဒီးလီၤလီၤဆီဆီဆိၣ်ဂ့ၤဘၣ် မုၢ်တဂီၤညါအံၤ နဖိမုၣ်နီၢ်ကစၢ်ဒၣ်ဝဲ လၢကစံးကတိၤနကလုၢ်ကထါ, လၢတၢ်နကလုၢ်ကထါလၢကသီၣ်ထီၣ် လၢမုၢ်တဂီၤညါအံၤ ခီဖျိလၢနဖိမုၣ်သရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ် ဖှူအီၤလၢနသးမုၣ်စီဆှံ တၢ်စံးတၢ်ကတိၤခဲလၢာ်ခဲဆ့ ကမ့ၢ်ဒၣ်ဝဲတၢ်ဟဲခီဖျိသးလၢနၤ, ဒီးပကမၤန့ၢ်ဘၣ်သကိးသးအတၢ်ဂံၢ်တၢ်ဘါလၢတနံၤအံၤအတၢ်အိၣ်မူကသ့ ဆိၣ်ဂ့ၤဘၣ်က့ၤနကလုၢ်ကထါလၢကသီၣ်ထီၣ်, တၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤစ့ၢ်ကီး ကမ့ၢ်တၢ်လုၢ်လၢတုၤထီၣ်ဘါဆူဒီးအိၣ်ဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ တၢ်သးဝံၣ်စံးထီၣ်ပတြၢၤအဖျၢၣ်သ့ၣ်တဖၣ်ခဲလၢာ်ခဲဆ့ ကမ့ၢ်ဒၣ်ဝဲတၢ်ဂံၢ်တၢ်ဘါလၢပဂီၢ်ကသ့ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် နဖိမုၣ်ဖိခွါ နပှၤဂီၢ်မုၢ်သ့ၣ်တဖၣ် လၢအိၣ်လၢနခီၣ်ထံးမဲာ်ညါလၢဂီၤဒီးကတီၢ်နၣ်ရံၣ်ဝဲအံၤ, ပမ့ၢ်အိၣ်လၢတၢ်လီၢ်အါပူၤအါတီၤသနာ်က့ဒီး လၢနခီၣ်ထံးမဲာ်ညါအံၤဒီးပအိၣ်ဒၣ် ပမ့ၢ်ဒၣ်တၢ်တပူၤဃီတလိၣ်ဃီန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ နပှၤဂီၢ်မုၢ်သ့ၣ်တဖၣ်ကိးဂၤဒဲး, ဖှူပှၤလၢနသးမုၣ်စီဆှံဒီးပျဲနသးမုၣ်စီဆှံပၢပသူၣ်ပသး လၢပတၢ်ဟဲအိၣ်လၢနခီၣ်ထံးမဲာ်ညါအံၤ, ပကအိၣ်ဒီးတၢ်သူၣ်ခုသးခု တၢ်သူၣ်ကဆှီသးကဆှီ, နီၣ်ထီၣ်ဟီထီၣ်ကွံာ်သူၣ်အၢသးခံးအိၣ်လၢပပူၤသ့ၣ်တဖၣ်ခဲလၢာ်ခဲဆ့ သူၣ်ဃၢသးဃၢ တၢ်လၢကမၤတံာ်တာ်ပှၤလၢပတၢ်အိၣ်လၢနခီၣ်ထံးတဘျီညါခဲလၢာ်ခဲဆ့ဒီး မၤက့ၤပသူၣ်ကဆှီသးကဆှီ ဒီးပတၢ်အိၣ်လၢနခီၣ်ထံးအံၤ ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ် လၢတၢ်ဆၢန့ၢ်ဘၣ်နၤနီၢ်နီၢ်ကသ့န့ၣ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤလၢ connection သ့ၣ်တဖၣ်ကဂ့ၤ ကဘၣ်လီၢ်ဘၣ်စး ပဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢဆဲးကျိးန့ၢ်တီသ့ၣ်တဖၣ် ကနၢ်ဟူဘၣ်ကစၢ်ယွၤကလုၢ်ကထါရှဲရှဲလဲလဲ ကသ့န့ၣ်ဆိၣ်ဂ့ၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤဒ်စ့ၢ်ကီး စဲးဖီကဟၣ်လၢပသူအီၤ ကပူၤဖျဲးဒီးတၢ်ဟးဂူာ်ဟးဂီၤစ့ၢ်ကီး ပလိၣ်ဘၣ်နၤလီၤ. ဝံသးစူၤ ဆိၣ်ဂ့ၤဘၣ်က့ၤစဲးဖီကဟၣ်သ့ၣ်တဖၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤပှၤမၤသကိးတၢ်ကိးဂၤဒဲးလၢမုၢ်တဂီၤညါအံၤ ပိာ်ဒ့မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘါလၢနီၢ်ခိနီၢ်သး, ဖိမုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤစ့ၢ်ကီး ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ဖိမုၣ်လၢကဒ့န့ၢ်ပှၤတၢ်စ့ၢ်ကီး ဆိၣ်ဂ့ၤဘၣ်အီၤ ကအိၣ်ဆူၣ်အိၣ်ချ့ပှဲၤပှဲၤဘါန့ၣ်တက့ၢ်. ဆိၣ်ဂ့ၤက့ၤပှၤကိးဂၤဒဲးလၢမုၢ်တဂီၤညါအံၤ, ပၢၤက့ၤပှၤ ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ပဒိးပၢဒိးဆှၢပဒိးအးလီၤက့ၤလၢနစုပူၤ, ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤ ပဃ့ကညးနၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ် ပထါသးဝံၣ်အနီၣ်ဂံၢ် တုၤဝဲဒၣ်လၢ 351, တုၤဝဲဒၣ်လၢ 351, ယိးထူၣ်စုညါ, ယိးထူၣ်စုညါ, အိၣ်ဝဲဒၣ်ဃုဆၢ, ပမ့ၢ်ထံၣ်ဒီးပကသးဝံၣ်ကိးဆၢဒဲး ပဃ့ကညးဘၣ်ပခိၣ်ပနၢ် ပသရၣ်ပသရၣ်မုၣ်သ့ၣ်တဖၣ် ဝံသးစူၤပကဟဲ တီခိၣ်ရိၣ်မဲ တၢ်သးဝံၣ်တယုၢ်စ့ၢ်ကီးန့ၣ်တက့ၢ်. 351. စံးဘျုးဘၣ်က့ၤ ယွၤအပှၤမုၣ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ, ဒီးပစံးဘျုးဘၣ်စ့ၢ်ကီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲတၢ်သးဝံၣ်အံၤစ့ၢ်ကီးန့ၣ်လီၤ. ပကဖးဒိကနၣ်လံာ်စီဆှံဖိတတီၤ ဒ်ပသရၣ်မုၣ်ဃုထၢဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲ ဝံစဖါနယၤအဆၢဒိၣ် 2 အဆၢဖိ 3, ဝံစဖါနယၤ အဆၢဒိၣ် 2 အဆၢဖိ 3. ဃုယွၤတက့ၢ်, ကယဲၢ်ပှၤလၢအသးစူၤလၢထံဧိၤကီၢ်ဧိၤအပူၤ, လၢအမၤတၢ်စံၣ်ညီၣ်ခဲလၢာ်သ့ၣ်ဧၢ, ဃုတၢ်တီတၢ်လိၤ, ဃုတၢ်သူၣ်စူၤသးစူၤန့ၣ်တက့ၢ်. ဘၣ်တဘၣ်သုကအိၣ်တဒၢလၢယွၤအသးထီၣ်အမူးတနံၤအပူၤလီၤ. ဃုယွၤတက့ၢ်, ကယဲၢ်ပှၤလၢအသးစူၤလၢထံဧိၤကီၢ်ဧိၤအပူၤ, လၢအမၤတၢ်စံၣ်ညီၣ်ခဲလၢာ်သ့ၣ်ဧၢ, ဃုတၢ်တီတၢ်လိၤ, ဃုတၢ်သူၣ်စူၤသးစူၤန့ၣ်တက့ၢ်. ဘၣ်တဘၣ်သုကအိၣ်တဒၢလၢယွၤအသးထီၣ်အမူးတနံၤအပူၤန့ၣ်လီၤ. မုၢ်တဂီၤညါအံၤန့ၣ် ပအိၣ်ဒီးပဖံ, ပအိၣ်ဒီးပမိၢ်လုၢ်ဒိၣ်ပှ့ၤဒိၣ် လၢအမ့ၢ်ဝဲဒၣ် ပမိၢ်ပဖံသရၣ်မုၣ်တဘိန့ၣ်လီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ် လၢအဝဲဒၣ်အစုပူၤလၢလၢပှဲၤပှဲၤ လၢကဟ့ၣ်ပှၤလၢကစၢ်ယွၤအကလုၢ်ကထါ ဒီးဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. တၢ်ဘျုးဒိၣ်မးလီၤ. အဆိကတၢၢ် ပကဆၢဂ့ၤလီၤပသး လၢသရိာ်စိမိၤပူၤဂ့ၤ လၢထံလီၢ်ကီၢ်ပူၤဂ့ၤ ဂီၤလၢအဂ့ၤကိးဂၤဒဲး. တၢ်ဘျုး, ဒီးလၢပကအိၣ်ဒီးခိၣ်နၢ်မိၢ်ပၢ်သရၣ်သမါလၢ ထံဆၢကီၢ်ဆၢ ထံဂၤကီၢ်ဂၤသ့ၣ်တဖၣ်လီၤ. တၢ်ဆၢကတီၢ်တဒ်သိးဘၣ် အဝဲသ့ၣ်ဒုးကမ့ၢ် န့ၢ်လၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ပစံးဘျုးကစၢ်ယွၤလၢပပာ်ဖှိၣ်ထီၣ်ပသး တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့ လၢသးတဖျၢၣ်ဃီဖဲဃိးဘၣ်ဆူကစၢ်အခီၣ်ထံးမဲာ်ညါ ပှဲၤဒီးတၢ်သဘျ့အဃိသတးဒီး အလီၢ်အိၣ်ဝဲဒၣ်လၢပစံးဘျုးကစၢ်ယွၤဒိၣ်မးန့ၣ်လီၤ. ပဝဲသ့ၣ်လၢပအိၣ်ဘၣ်လၢတၢ်လီၢ်ဖဲအံၤ လၢသရိာ်စိမိၤပူၤ ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဒိၣ်မး ဘၣ်မနုၤလဲၣ် ထီဘိပနၢ်ဟူဘၣ်ကစၢ်ယွၤအကလုၢ်ကထါ ပအိၣ်ဒီးသရၣ်ဒိၣ်သမါထီသ့ၣ်တဖၣ်လၢသိၣ်လိနဲၣ်ယုၤပှၤ ထုးစုနဲၣ်ယုၤနဲၣ်ကျဲပှၤ ပမၤလိဘၣ်ကစၢ်အကလုၢ်ကထါ ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဝဲဒၣ်ဒိၣ်မးန့ၣ်လီၤ. ဒီးတနံၤညါအံၤန့ၣ် ယဃုထၢဝဲဒၣ်လံာ်စီဆှံတဆၢအံၤ ဘၣ်မနုၤအဃိလဲၣ်န့ၣ် ယဖးဒီးထီၣ်ဘးယသူၣ်ယသးဘၣ်နီၤ, ထီၣ်ဘးယသူၣ်ယသး ဒီး ဝံစဖါနယၤအဆၢဒိၣ်န့ၣ်အိၣ်ဒၣ်သၢဆၢဖိလီၤ. ဒီးမ့ၢ်ဝဲဒၣ် လံာ်တဘ့ၣ်လၢပာ်ဖျါထီၣ်ဝဲဒၣ်ဝံစဖါနယၤ အတၢ် ကစၢ်ယွၤမၢအစံၣ်တဲၤတဲလီၤတၢ်ဘၣ်ဃးဒီး တၢ်ပှၤယူဒၤဖိသ့ၣ်တဖၣ် လီၤဆီဒၣ်တၢ် ပှၤအိၣ်လၢဝ့ၢ်ယရူၤၡလ့ၣ်သ့ၣ်တဖၣ် အဝဲသ့ၣ်န့ၣ် ကဃၣ်က့ၤအသးလၢတၢ်အၢတၢ်သီ လၢတၢ်ဘါတၢ်ဂူာ်တၢ်ဂီၤ လၢတၢ်တဂ့ၤတဘၣ် တၢ်အၢတၢ်သီလၢကစၢ်ယွၤအမဲာ်ညါသ့ၣ်တဖၣ်ခဲလၢာ်ခဲဆ့အဂီၢ် ဘၣ်မနုၤလဲၣ် ကစၢ်ယွၤကစံၣ်ညီၣ်တၢ်လီၤ. မုၢ်တနံၤန့ၣ် ကဟဲသပှၢ်ကတၢၢ်လီၤ. ဒ်သိးသုတဘၣ်တၢ်စံၣ်ညီၣ်တဂ့ၤ ကဃၣ်ကဒါက့ၤအသးအဂီၢ်န့ၣ်လီၤ. ပမ့ၢ်ကွၢ် ဝံစဖါနယၤန့ၣ် အဝဲန့ၣ် ဒီပုၢ်ဒီတံၢ်ဒၣ်ဒီးစီၤပၤယိၤၡံယၤလီၤ. အဝဲ တၢ်လီၤစၢၤလီၤသွဲၣ်န့ၣ်မ့ၢ်ဒၣ်တခါဃီလီၤ. ဒီးလၢယတၢ်ဆိကမိၣ်ဒုးကမ့ၢ်ဒၣ်အသးန့ၣ် မတိမ်မယိမ်စ့ၢ်ကီးန့ၣ်လီၤဘၣ်နီၤ. ဒီးစီၤပၤယိၤၡံယၤန့ၣ် ပသ့ၣ်ညါကိးဂၤဒဲးလီၤ. အဝဲန့ၣ် BC 640 န့ၣ် အဝဲကဲထီၣ်ဘၣ်စီၤပၤ ဘၣ်မနုၤလဲၣ် ပှၤမၤသံအပၢ် ဒီးပှၤလၢမၤသံတၢ်သ့ၣ်တဖၣ်န့ၣ် ကဲထီၣ်ပှၤဟ့ၣ်ကူၣ်တၢ် ဒီးအဝဲအိၣ်ဃိးနံၣ်ဖိလီၤ. တီၣ်ထီၣ်ဝဲလၢစီၤပၤ ဒီးအဝဲဘၣ်ပၢတၢ် အမံၤလၢစီၤပၤလီၤ. ဘၣ်ဆၣ်သနာ်က့န့ၣ် ပဒိၣ်ပပှၢ်လၢ ကဝီၤဃာ်အီၤသ့ၣ်တဖၣ်န့ၣ် ပၢထံပၢကီၢ်လီၤ. ဒီးအဝဲတုၤလၢအိၣ်အနံၣ် 20 န့ၣ် အဝဲအိၣ်ဒီးအတၢ်ပညိၣ် အိၣ်ဒီးအတၢ်သုးတၢ်ကျဲၤဒၣ်အတၢ်လၢကမၤကဆှီထီၣ်က့ၤ ဘၣ်ဃးဒီးတၢ်ဘူၣ်တၢ်ဘါန့ၣ်လီၤ. ဒီးပမၤဝဲဒၣ်န့ၣ် ဂုာ်ကျဲးစၢးဝဲအဂ့ၤကတၢၢ်လီၤ. ဘၣ်ထွဲဒီးဝံစဖါနယၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးလၢဝံစဖါနယၤအတၢ်ထံၣ်န့ၣ် လၢအဘ့ၣ်ခိၣ်အပီၢ်ယၢ်မ့ၢ်နီၤ, ပှၤသ့ၣ်တဖၣ်န့ၣ် တဲလၢလဲလိာ်သးလီၤ, တဘါတၢ်ဂူာ်တၢ်ဂီၤလၢၤဘၣ်, တမၤတၢ်အၢတၢ်သီလၢကစၢ်ယွၤအမဲာ်ညါလၢၤဘၣ်. ဘၣ်ဆၣ်သနာ်က့ဒီးလၢအကံၢ်အလဲန့ၣ် တမ့ၢ်တၢ်လဲလိာ်အသးနီၢ်နီၢ်ဒံးဘၣ်အဃိသတးဒီး ဝံစဖါန န့ၣ်ဧါန့ၣ် ကစၢ်ယွၤမၢအစံၣ်တဲၤတဲလီၤတၢ်လီၤ. အဝဲစံၣ်တဲၤတဲလီၤတၢ် ဘၣ်ဃးဒီးတၢ်ဘူၣ်တၢ်ဘါသ့ၣ်တဖၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဃုက့ၤကစၢ်ယွၤ ဃၣ်က့ၤအသးဆူကစၢ်ယွၤအအိၣ် ဒ်သိးကပူၤဖျဲးလၢတၢ်စံၣ်ညီၣ်အမုၢ်တနံၤမ့ၢ်ဟဲဘၣ်ဖုၣ်န့ၣ် အဝဲသ့ၣ်ကအိၣ်တဒၢဘၣ်လၢကစၢ်ယွၤအတၢ်ပာ်တဒၢအီၤအလီၢ်န့ၣ်လီၤ. ဒီးလၢလံာ်စီဆှံအပူၤဒုတဲဝဲဒၣ်ဃုကစၢ်ယွၤဘၣ်နီၤ, မ့မ့ၢ်လၢယဲတဂၤ ယတၢ်ပာ်သးဘၣ်နီၤ, ယအဲၣ်ဒိးတဲလၢ ပကဘၣ်ရ့ဒီးကစၢ်ယွၤတုၤလီၤတီၤလီၤဘၣ်နီၤ. ဘၣ်မနုၤလဲၣ် ပကတဲလီၤ ပမ့ၢ်ပှၤခရံာ်ဖိ ပဟဲဘါယွၤထီဘိလီၤ, ပဃုကစၢ်ယွၤအလီၢ်အိၣ်ဧါ, ဘၣ်မနုၤလဲၣ် ပရ့လိာ်ပသးဒီးကစၢ်ယွၤထီဘိလီၤ, ဘၣ်ဆၣ်သနာ်က့ဒီး ပမ့ၢ်ပှၤသ့ၣ်တဖၣ်လၢဟဲဆူကစၢ်ယွၤအအိၣ်လၢနီၢ်သးနီၢ်နီၢ်ကစီဒီဧါ, ပသးစဲဒီးကစၢ်ယွၤနီၢ်နီၢ်ကစီဒီဧါ, ပဟဲလၢတၢ်ညီနုၢ်ပဟဲလီၤဧါ, မ့တမ့ၢ်ဒီး ပဟဲလၢဘၣ်မူဘၣ်ဒါဧါ, မ့တမ့ၢ်ပဟဲမၤဝံၤတၢ်ဧါ, ပသ့ၣ်ညါလီၤပသးကိးဂၤဒဲးလီၤဘၣ်နီၤ. တမ့ၢ်လၢပတဲမတၤမးအတၢ်ကမၣ်ဘၣ်. ယနီၢ်ကစၢ်ဒၣ်ယဲလီၤ, ယခံကွၢ်စီၤကွၢ်လီၤက့ၤယသး, ယဖးလံာ်စီဆှံတဆၢအံၤဝံၤဒီး ယဆိကမိၣ်လီၤက့ၤယသး, မ့ၢ်တၢ်ရ့ဒီးကစၢ်ယွၤန့ၣ် တုၤလီၤတီၤလီၤကိးဆၢကတီၢ်ဒဲးကစီဒီဧါ. ဘၣ်ဆၣ်န့ၣ် တၢ်လီၤတူာ်လီၤကာ်သ့ၣ်တဖၣ်ဒုးအိၣ်ဝဲဒၣ်အါမးန့ၣ်လီၤ. ဒီးပဟဲလၢတၢ်ဘါယွၤလီၤ, ပနၢ်ဟူကစၢ်ယွၤအကလုၢ်ကထါ, ပအိၣ်ဒီးတၢ်သူၣ်ခုသးခု, ပက့ၤလၢပဟံၣ်လၢဂီၤတၢ်လၢပဂဲၤဆၢထၢၣ်တဂၤမ့ၢ်ဂ့ၤ, လၢပဟါခီလီၤ ပကမံပဘါဒီး ပဘါတၢ် ပစံးဘျုးကစၢ်ယွၤ, ဘၣ်ဆၣ်သနာ်က့ဒီးအါစုအါဘျီန့ၣ် ယနီၢ်ကစၢ်ဒၣ်ယဲ ယအိၣ်ဒီးတၢ်မံစူၣ်မံခ့ဒ်န့ၣ်ဘၣ်နီၤ. ဒီးကဘၣ်ဘါကစၢ်ယွၤလၢ တုၤလီၤတီၤလီၤနီၢ်ကီၢ်န့ၣ် လီၤတူာ်လီၤကာ်ဝဲ, မံခ့တဘီန့ၣ်ဒီး ကစၢ်ယွၤဧၢ, ဝံသးစူၤယၤလီၤ, ယမံခ့ဒိၣ်မးလီၤ. အဃိယကမံလီၤ, ယစံးဘျုးနၤလၢတၢ်ခဲလၢာ်အဃိလီၤ. တၢ်အဝဲန့ၣ်ဖုၣ်ဖုၣ်ဖိ ပမၤဝံၤ, ဘၣ်ဆၣ်ဒီးလၢဖးဖီမုၢ်မ့ၢ်ပၢၢ်ထီၣ်မး ဘၣ်ဃ့ပျၢ်ကွံာ်ကစၢ်ယွၤလၢပတၢ်ကမၣ်န့ၣ်လီၤ. အနီၢ်ကီၢ်န့ၣ် ပတဘၣ်မၤဒ်န့ၣ်ဘၣ်ဘၣ်နီၤ. ယသ့ၣ်ညါလီၤယသး အဃိသတးဒီး တဂီၤညါအံၤန့ၣ် စံးကတိၤ ကစၢ်ယွၤအကလုၢ်ကထါအခွဲးအယာ်အိၣ်ဝဲဒၣ် မ့ၢ်ကစၢ်ယွၤအဘျုးအဖှိၣ်လၢ ယကတဲကစၢ်ယွၤအကလုၢ်ကထါ ဒီးဒုးသ့ၣ်နီၣ်ထီၣ်က့ၤလိာ်ပသးလၢ တၢ်ဂ့ၢ်တၢ်ကျိၤ ဘၣ်ဃးဒီးဝံစဖါနယၤအဆၢဒိၣ် 2 အဆၢဖိ 3 န့ၣ်လီၤ. ဒ်သိးမုၢ်ကပဖိမုၣ် ပှၤပၢၤလီၢ်ဆ့ၣ်နီၤဖးဝဲဒၣ် ဃုယွၤတက့ၢ်, ကယဲၢ်ပှၤလၢအသးစူၤလၢထံဧိၤကီၢ်ဧိၤအပူၤလၢအမၤတၢ်စံၣ်ညီၣ်ခဲလၢာ်သ့ၣ်ဧၢ, ဃုတၢ်တီတၢ်လိၤ, ဃုတၢ်သူၣ်စူၤသးစူၤ န့ၣ်တက့ၢ်. ဘၣ်တဘၣ် သုကအိၣ်တဒၢလၢယွၤအသးထီၣ်အမုၢ်တနံၤအပူၤန့ၣ်လီၤ. ဝံစဖါနယၤအမံၤအခီပညီမ့ၢ်ဝဲဒၣ် ယဟိဝၤအတၢ်အိၣ်တဒၢ, ကစၢ်ယွၤအတၢ်အိၣ်တဒၢအလီၢ်, ပဝဲသ့ၣ်အဂီၢ်ကစၢ်ယွၤပာ်တဒၢပှၤအလီၢ်, ပမ့ၢ်တဲဒ်န့ၣ်သ့လီၤန့ၣ်လီၤ. ဒ်သိးပသရၣ်ဒိၣ်တၢ်ဒုးကနၢ်ပၢၢ်ဒိၣ်န့ၢ်ပှၤဘၣ်နီၤ, ယယီၢ်ဘၣ်အီၤကစီဒီ, ဘၣ်ဆၣ်သနာ်က့ဒီး ဒ်ယနၢ်ပၢၢ်အသိးလီၤ. ပကစံးကတိၤဒုးသ့ၣ်နီၣ်ထီၣ်လိာ်ပသးန့ၣ်လီၤ. လၢဝံစဖါနယၤအလံာ်န့ၣ်အိၣ်ဝဲဒၣ်ထဲသၢဆၢလီၤနီၤ. ပမ့ၢ်က့ၤလၢဟံၣ် ပမ့ၢ်ဖးကွၢ်လီၤတံၢ်လီၤဆဲး ပကထံၣ်ဘၣ်ဘၣ်နီၤ, ပကသ့ၣ်ညါလီၤတံၢ်လီၤဆဲးန့ၣ်လီၤ. မ့ၢ်ဒၣ်ကစၢ်ယွၤအတၢ်ကိးက့ၤဝဲဒၣ် အပှၤကလုာ်သ့ၣ်တဖၣ် ဒ်သိးကပီၢ်ယၢ်လီၤက့ၤသးလၢတၢ်အၢတၢ်သီ ဒီးကဟဲက့ၤဆူကစၢ်ယွၤအအိၣ်, ပမ့ၢ်မၤတၢ်ကမၣ် ဘၣ်ဆၣ်သနာ်က့ဒီး ပမ့ၢ်ဟဲက့ၤဆူကစၢ်ယွၤအအိၣ်လၢသူၣ်ကံၢ်သးလဲ, ပှဲၤဒီးတၢ်ဆီၣ်လီၤသး, ပမ့ၢ်အိၣ်မူက့ၤတီတီလိၤလိၤလၢကစၢ်ယွၤတၢ်ဘၣ်သးန့ၣ်, ကစၢ်ယွၤန့ၣ် အဝဲတစံၣ်ညီၣ်ပှၤဘၣ်, ကကၢၤက့ၤဂၢၤက့ၤပှၤ, ကဆိၣ်ဂ့ၤက့ၤပှၤသပှၢ်ကတၢၢ်လီၤန့ၣ် ပကထံၣ်ဘၣ်လၢ လံာ်တဘ့ၣ်အံၤအပူၤန့ၣ်လီၤ. ဒီးလၢတၢ်လံာ်စီဆှံတဆၢအံၤအဖီခိၣ်န့ၣ် ယပာ်လီၤဝဲဒၣ်အခိၣ်တီလၢဃု, ဃုနီၤ, SEEK, seek, မ့မ့ၢ်လၢကလၤဝါကျိာ်န့ၣ် ဃု, ပအိၣ်မူလၢဟီၣ်ခိၣ်ချၢန့ၣ် မိၢ်ပၢ်နာ်က့, သးစၢ်နာ်က့, ဖိသ့ၣ်တဖၣ်နာ်က့, ဃုလီၤ, ဃုတၢ်မနုၤလဲၣ်, မိၢ်ပၢ်ဃုတၢ်, တၢ်ဖံးတၢ်မၤဃု, တၢ်ဃု တၢ်လဲၤထီၣ်လဲၤထီလၢကလုာ်အီၣ်ဖိမါသ့ၣ်တဖၣ်အဂီၢ်, ဖိလံၤသ့ၣ်တဖၣ်စ့ၢ်ကီး ပဖိသူၣ်ဘီၣ်သးစၢ်သ့ၣ်တဖၣ် ဃုကျဲဃုကပူၤ ဒ်သိးကလဲၤမၤတၢ်လၢထံဂၤကီၢ်ဂၤ, ဒ်သိးကမၤလိဘၣ်တၢ်ကူၣ်ဘၣ်ကူၣ်သ့လၢအထီသ့ၣ်တဖၣ်, ဒီးဖိဆံးသ့ၣ်တဖၣ်စ့ၢ်ကီး စးထီၣ်လၢအဝဲသ့ၣ်ထီၣ်ဘၣ်မုၢ်ကၠိၣ် ဘၣ်ဃုတၢ်ကူၣ်ဘၣ်ကူၣ်သ့လီၤ. တီဖုၣ်တီခၢၣ်သးတီထီ ဘၣ်ဃုတၢ်ကူၣ်ဘၣ်ကူၣ်သ့လၢအတၢ်ဒိၣ်ထီၣ်ဆူညါအဂီၢ်လီၤ. အဝဲမ့ၢ်နီၢ်ခိအတၢ်ဃုတၢ်သ့ၣ်တဖၣ်, ဒီးပှၤတနီၤနီၤန့ၣ် တၢ်လၢတၢ်ပှဲၤခဲလၢာ်ခဲဆ့လီၤ. ဘၣ်ဆၣ်ဒီး ဃုတၢ်သူၣ်မံသးမုာ်, ဃုတၢ်သူၣ်မုာ်သးမုာ် နာ်က့ဒီးတမၤန့ၢ်ဝဲဘၣ်အိၣ်စ့ၢ်ကီးန့ၣ်လီၤ. အဃိသတးဒီးလၢမုၢ်တနံၤညါအံၤန့ၣ် ယပာ်လီၤဝဲဒၣ် တၢ်အခိၣ်တီ အဆိကတၢၢ်ဒ်ပလံာ်စီဆှံပာ်ဖျါထီၣ်န့ၢ်ပှၤအသိးန့ၣ် အဆိကတၢၢ်တခါန့ၣ် ပကဃုကစၢ်ယွၤ, အခီပညီပကရ့ဒီးကစၢ်ယွၤ လီၤတံၢ်လီၤဆဲးလၢသူၣ်လၢသး, ဝံယံးရမံယၤ 29 အဆၢဖိ 13 န့ၣ်တဲဝဲဒၣ်, ဒီးသုကဃုယၤ, ဒီးတုၤသုဃုယၤလၢသးဒီဖျၢၣ်ညါဒီး သုကထံၣ်န့ၢ်ယၤလီၤ. တနီၤနီၤပကတဲလၢပဃုကစၢ်ယွၤအလီၢ်အိၣ်ဧါ, ပအိၣ်ဘူးလၢကစၢ်ယွၤအဂၢၤပူၤထီဘိလီၤ, ပရ့ဒီးကစၢ်ယွၤထီဘိလီၤ, ဘၣ်ဆၣ်ဒီးကဘၣ်မ့ၢ်ဝဲဒၣ်လၢသူၣ်လၢသးနီၢ်နီၢ်လီၤ. ပသးမ့ၢ်ယံၤဒီးကစၢ်ယွၤန့ၣ် အခီပညီတအိၣ်လၢပတၢ်သုးဘူးပသးဘၣ်, တမ့ၢ်ပဃုကစၢ်ယွၤဘၣ်. မးသဲ 6 အဆၢဒိၣ် 33 န့ၣ်တဲ, အဆၢဒိၣ် 6 အဆၢဖိ 33 န့ၣ် တဲပှၤစ့ၢ်ကီးလီၤ. ပဘၣ်ဃုဆိယွၤအဘီအမုၢ် ဒီးအတၢ်တီတၢ်လိၤလီၤ. အဃိသတးဒီး ပဝဲသ့ၣ်တဖၣ် အလီၢ်အိၣ်ဝဲဒၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢဃုကစၢ်ယွၤ, ဒီးပမ့ၢ်ဃုကစၢ်ယွၤန့ၣ် ပဘၣ်သ့ၣ်ညါလၢပမ့ၢ်ပှၤအကါဒိၣ်လၢကစၢ်ယွၤအဂီၢ်ဒီး ကစၢ်ယွၤစ့ၢ်ကီးမ့ၢ်တၢ်အကါဒိၣ်ကတၢၢ်လၢပဂီၢ်လီၤ. ပကဘၣ်ပာ်အီၤလၢနီၣ်ဂံၢ်တၢလီၤ. ပဘၣ်ဃုကစၢ်ယွၤလၢတၢ်ထုကဖၣ်လၢတၢ်ဆီၣ်လီၤသးလၢသးတုၤလီၤတီၤလီၤ. ပဘၣ်မၤကဆှီပသးတဘျီဃီန့ၣ် ပကဃ့ဘါထုကဖၣ်လၢတၢ်သူၣ်အိၣ်သးအိၣ်, ကစၢ်ယွၤကစံးဆၢပတၢ်ထုကဖၣ်လီၤ. ပကဘၣ်ဃု, ပမ့ၢ်မၤကမၣ်တၢ်, ပကဘၣ်ဃုကစၢ်ယွၤ, ပကဟဲဆူကစၢ်ယွၤအခီၣ်ထံးမဲာ်ညါလၢတၢ်ပီၢ်ယၢ်လီၤသးလၢတၢ်ဆီၣ်လီၤသးနီၢ်နီၢ်, ဒီးပကဖးကစၢ်အကလုၢ်ကထါ, ဒီးပကမ့ၢ်ပှၤသ့ၣ်တဖၣ်လၢရ့ဒီးကစၢ်ယွၤ ဃုကစၢ်ယွၤလၢတၢ်သးသူဒီးကစၢ်ယွၤကလုၢ်ကထါနီၢ်နီၢ်, အဝဲန့ၣ်မးမ့ၢ်တၢ်ဃုကစၢ်ယွၤလီၤ. အဃိသတးဒီး အလီၢ်အိၣ်ဝဲဒၣ်လၢပဝဲသ့ၣ်တဖၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢရ့ဒီးကစၢ်ယွၤ သုးဘူးသးလၢကစၢ်ယွၤအိၣ်နီၢ်နီၢ်, ပကမ့ၢ်ပှၤသ့ၣ်တဖၣ်လၢဃုကစၢ်ယွၤန့ၣ်လီၤ. ဒီးလၢပတၢ်အိၣ်မူပူၤန့ၣ် တၢ်လၢအကါဒိၣ်ဒီးပှၤသ့ၣ်တဖၣ်န့ၣ် မ့ၢ်ဟါမၢ်န့ၣ် ပအိၣ်ဒီးတၢ်သူၣ်ကိၢ်သးဂီၤ, ပအိၣ်ဒီးတၢ်ဘၣ်ယိၣ်ဘၣ်ဘီဒီးပဃုက့ၤလီၤ. အဘူးကတၢၢ်လီၤ. ပဝဲသ့ၣ်န့ၣ် ပမ့ၢ်ဟးထီၣ်အလီၢ် ပဘၣ်စိာ်မှတ်ပုံတင်အိၣ်တၢ် ID မ့ၢ်ဟါမၢ်န့ၣ် ပဘၣ်ဃုက့ၤလီၤ. ဘၣ်မနုၤလဲၣ် တၢ်အကါဒိၣ်လၢပဂီၢ်, ဒ်န့ၣ်အသိးလီၤ ကစၢ်ယွၤန့ၣ် အကါဒိၣ်လၢပဂီၢ်လီၤ. ဖိဒံဖိသၣ်သူၣ်ဘီၣ်သးစၢ်တနီၤနီၤဒုး အဝဲသ့ၣ်အ phone ကမ့ၢ်တၢ်အကါဒိၣ်လၢအဂီၢ်လီၤ. Phone မ့ၢ်ဟါမၢ်ဒီး အဝဲသ့ၣ်ကသးအ့န့ဘီ ကသူၣ်ကိၢ်သးဂီၤပသ့ၣ်တၢ်လီၤ. ကဃုက့ၤဝဲလီၤ. ဒ်န့ၣ်အသိးလီၤ ပနီၢ်သးသုတဟါမၢ်တဂ့ၤ, ပကဘၣ်ဃုကစၢ်ယွၤ ဒ်သိးပနီၢ်သးသုတဟါမၢ်တဂ့ၤအဂီၢ်စ့ၢ်ကီးန့ၣ်လီၤ. ဒီးမးသဲအဆၢဒိၣ် 18 အဆၢဖိ 12 တုၤလၢ 14 န့ၣ် ပမ့ၢ်ဖးကွၢ်န့ၣ် ပကထံၣ်ကစၢ်ခရံာ်ဟ့ၣ်တၢ်ဒိတၢ်တဲာ်နီၤ. သိအဒု 100 ပှၤကွၢ်သိန့ၣ် အတၢ်ဟါမၢ်တဒုလီၤ. နာ်က့ဒီး ပာ်တီၢ်ဝဲဒၣ် 99 ဒု ဒီးဃုက့ၤဝဲဒၣ်တဒုလီၤ. ထံၣ်က့ၤဝဲဒီးအိၣ်ဒီးတၢ်သးခုဖးဒိၣ်ဖးဒိၣ်န့ၣ်လီၤ. ပဘၣ်သ့ၣ်ညါလၢ ကစၢ်ယွၤစ့ၢ်ကီးဃုပှၤလီၤ. အဃိ ပသုတမ့ၢ်ပှၤသ့ၣ်တဖၣ်လၢအိၣ်တဒၢသးဒီးပာ်ခူသူၣ်သးဒီး အိၣ်လၢတၢ်တဘၣ်ကစၢ်ယွၤအသးအပူၤန့ၣ်တဂ့ၤ. မ့မ့ၢ်တခီန့ၣ် ဒ်ကစၢ်ယွၤဃုပှၤအသိးစ့ၢ်ကီးန့ၣ် ပဝဲသ့ၣ်တဖၣ်စ့ၢ်ကီး ပကဟဲက့ၤ ပကဃုကစၢ်ယွၤ ဒီးပကမ့ၢ်က့ၤပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ ဒီးဒုးသးခုက့ၤကစၢ်ယွၤအလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးခံခါတခါန့ၣ် ပကဃုတၢ်တီတၢ်လိၤ, တၢ်တီတၢ်လိၤန့ၣ် မ့ၢ်တၢ်ဘၣ်ကစၢ်ယွၤအသးလီၤ. မးသဲအဆၢဒိၣ် 6 အဆၢဖိ 33, ဃုဆိယွၤအဘီအမုၢ် ဒီးတ တၢ်တီတၢ်လိၤ, တၢ်တီတၢ်လိၤန့ၣ် မ့ၢ်တၢ်ပူၤဖျဲးဒီးတၢ်လံၣ်တၢ်လီ, တၢ်အၢတၢ်သီ, တၢ်တဂ့ၤတဘၣ်, တၢ်သူၣ်က့ၣ်သးကါ, တၢ်သူၣ်အၢသးသီ, တၢ်သူၣ်တကဆှဲသးတကဆှီ, တၢ်အိၣ်မူလၢတတီတလိၤတဘၣ်ကစၢ်ယွၤအသးသ့ၣ်တဖၣ် မ့ၢ်ဒၣ်တၢ်တီတၢ်လိၤလီၤ. ပကထံၣ်ဘၣ်လၢလံာ်စီဆှံပူၤလီၤနီၤ, စီၤအၤဘြၤဟၣ်, စီၤနိအၤ, စီၤဒၤဝံး, စီၤယိၤသး, ဒီးအိၣ်ဝဲဒၣ်အါမးလၢအိၣ်ဒီးတၢ်တီတၢ်လိၤလၢအတၢ်အိၣ်မူပူၤလီၤ. မၤကမၣ်တၢ်အိၣ်, ဘၣ်ဆၣ်သနာ်က့ဒီး ဟဲက့ၤဆူကစၢ်ယွၤအအိၣ် ပှဲၤဒီးတၢ်ပီၢ်ယၢ်လီၤသး, ပှဲၤဒီးတၢ်ဃ့ကညးကစၢ်ယွၤအဃိသတးဒီး ဒိးန့ၢ်ဘၣ်က့ၤတၢ်ဆိၣ်ဂ့ၤလီၤ. ပကတဲအဒိနီၤ, ထံခွါတဘ့ၣ်ဘၣ်အၢဘၣ်သီလီၤ. ပမ့ၢ်ပၢနုာ်ထံအကဆှီထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ထံတခါန့ၣ် ပသူတသ့ဘၣ်. ဒ်န့ၣ်အတၢ်လီၤ, ပဝဲသ့ၣ်တဖၣ်စ့ၢ်ကီး ပသးမ့ၢ်တကဆှီဘၣ်ဖုးဘၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤန့ၣ် ဟဲလီၤကစီဒီ ပဒိးန့ၢ်ကစီဒီ ဘၣ်ဆၣ်သနာ်က့ တမ့ၢ်လၢ ပကပလၢၢ်ဘၣ်လၢကစၢ်ယွၤဆိၣ်ဂ့ၤပှၤဘၣ်. အဝဲန့ၣ် ယနီၢ်ကစၢ်ဒၣ်ဝဲ ယတၢ်ဆိကမိၣ် ဒီးယတၢ်ပလၢၢ်ဘၣ် ကစၢ်ယွၤအတၢ်ဆိၣ်ဂ့ၤန့ၣ်လီၤ. ပသးကဘၣ်ကဆှီထဲန့ၣ်မး ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ် ကလီနုာ်လၢပသးပူၤ ဒီးပကပလၢၢ်ဘၣ်ထံထံဆးဆး ပကသ့ၣ်ညါလၢ ကစၢ်ယွၤအဲၣ်ပှၤ ကစၢ်ယွၤပာ်လုၢ်ပာ်ပှ့ၤပှၤ ဒီးကစၢ်ယွၤဆိၣ်ဂ့ၤပှၤန့ၣ်လီၤ. ဒီးအဂၤတခါန့ၣ် ဃုတၢ်သူၣ်စူၤသးစူၤလီၤ. မ့မ့ၢ်လၢ ပယီၤအလံာ်စီဆှံန့ၣ် တဲဝဲဒၣ်လၢ စိတ်နှိမ့်ချခြင်း မ့ၢ်နီၤ, အိၣ်ဝဲဒၣ် ပှၤကွဲးလံာ်တဂၤန့ၣ် တဲဝဲဒၣ်လၢ နူးညံ့သိမ်မွေ့ခြင်း မ့ၢ်ဒၣ်တၢ်ဒ်သိးသိးလီၤနီၤ. ဃုတၢ်သူၣ်စူၤသးစူၤ တၢ်သူၣ်စူၤသးစူၤ ဒ်သိးသိးလီၤအသးဒီး တၢ်ဆီၣ်လီၤသးစ့ၢ်ကီးန့ၣ်လီၤ. ပှၤကအိၣ်ဝဲတနီၤလီၤ. ခီဖျိလၢတၢ်အိၣ်တၢ်ယၢၤအဃိ, ခီဖျိလၢတၢ်ကူၣ်ဘၣ်ကူၣ်သ့အဃိ, ခီဖျိလၢတၢ်လီၢ်တၢ်လၤအိၣ်အဃိ, ကအိၣ်စ့ၢ်ကီးဒီးတၢ်ပာ်ထီၣ်ထီသးသ့ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်လၢယၤကိာ်အဆၢဒိၣ် 4 အဆၢဖိ 6 န့ၣ် ကစၢ်ယွၤတဲပှၤဒ်လဲၣ်, ယွၤထီဒါပှၤပာ်ထီၣ်ထီအသး, ဒီးဟ့ၣ်တၢ်ဘျုးတၢ်ဖှိၣ်လၢပှၤဆီၣ်လီၤအသးလီၤ. ယွၤထီဒါပှၤပာ်ထီၣ်ထီအသး, ဒီးဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤဆီၣ်လီၤအသးလီၤ. ကတိၤဒိအဆၢဒိၣ် 3 အဆၢဖိ 34 မ့မ့ၢ်ဟ့ၣ်ဘျုးဟ့ၣ်ဖှိၣ်တၢ်လၢပှၤအသူၣ်စူၤအသးစူၤလီၤ. လံာ်စီဆှံမ့ၢ်ယွၤအတၢ်ကတိၤတၢ်ဒီးပှၤလီၤ. မ့ၢ်တၢ်တီတၢ်လိၤလီၤ. အဃိသတးဒီး ပကအိၣ်ဒီးတၢ်သူၣ်စူၤသးစူၤ, ပကအိၣ်ဒီးတၢ်ဆီၣ်လီၤသး, ဒီးပကမ့ၢ်ပှၤသ့ၣ်တဖၣ်လၢထံၣ်ပှၤဂၤအတၢ်ဂ့ၤ, ပာ်ကဲပှၤဂၤ, ဒီးပတၢ်လီၤတူာ်လီၤကာ်မ့ၢ်အိၣ်, ပတၢ်ဂံၢ်စၢ်ဘါစၢ်မ့ၢ်အိၣ်, ပှၤမ့ၢ်တဲပှၤ, ပှၤမ့ၢ်တဲဘၣ်ပှၤ, ပှၤမ့ၢ်သိၣ်ပှၤ, ပကတူၢ်လိာ်, ဒီးပကအိၣ်ဒီးတၢ်သးခု, ဒီးပကမ့ၢ်ပှၤသ့ၣ်တဖၣ်လၢဆီၣ်လီၤအသးလၢကစၢ်ယွၤအမဲာ်ညါန့ၣ်လီၤ. ပမ့ၢ်ကွၢ်လီၤ ပတတဲတၢ်အဒိထူထူဆန်းဆန်းမး, ပကွၢ်လီၤလၢထံကျိလီၤ. အဝဲယွၤလၢတၢ်အထီတုၤလၢတၢ်အဖုၣ်လီၤ. ယွၤလီၤလၢတၢ်အထီ တဆီတဆီတုၤလၢတၢ်အဖုၣ်, လဲၤလီၤဆူတၢ်အဖုၣ်တဆီတဆီန့ၣ်လီၤ. ဒ်န့ၣ်အတၢ်လီၤ. ကစၢ်ယွၤအဘျုးအဖှိၣ်န့ၣ် ကယွၤလီၤဝဲဒၣ်လၢ သးလၢအဆီၣ်လီၤသးအပူၤ လၢလၢပှဲၤပှဲၤန့ၣ်လီၤ. ဘၣ်မနုၤလဲၣ် ဒ်သိးပယီၤဖိအတၢ်ကတိၤ သရၣ်တဂၤကွဲးဝဲဒၣ်, ကျေးဇူးတော်သည် နှိမ့်ချသောနှလုံးသားထဲကို စီးဝင်တယ်တဲ့. အဃိကစၢ်ယွၤအဘျုးအဖှိၣ် ကယွၤလီၤလၢပပူၤ ထူးထူးတီၤတီၤအဂီၢ်န့ၣ် အလီၢ်အိၣ်ဝဲဒၣ်လၢပကဘၣ်ဃု တၢ်သူၣ်စူၤသးစူၤ တၢ်ဝံသးစူၤ တၢ်ဆီၣ်လီၤသးစ့ၢ်ကီးန့ၣ်လီၤ. ဒီးလၢအကတၢၢ်တဘီန့ၣ် မ့ၢ်ဝဲဒၣ် ဝံစဖနယၤအဆၢဒိၣ် 2 အဆၢဖိ 3 န့ၣ် အကတၢၢ်တဒ့န့ၣ် သုကအိၣ်တဒၢလၢယွၤအသးထီၣ်အမုၢ်တနံၤလီၤ. မုၢ်တနံၤန့ၣ် ကဟဲသပှၢ်ကတၢၢ်လီၤ. တၢ်စံၣ်ညီၣ်အမုၢ်တနံၤ လၢအဝဲသ့ၣ်အစိၤအဆၢကတီၢ် ဝံသ့ၣ်တဖၣ်ဟ့ၣ်ပလီၢ်လီၤ. လၢပစိၤပဆၢကတီၢ်ခဲအံၤစ့ၢ်ကီး တၢ်မၤအသးသ့ၣ်တဖၣ် တၢ်ဆီၣ်သနံးပှၤအါမးလီၤ. တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်, တၢ်ဃံးတၢ်စ့ၤ, တၢ်ကီတၢ်ခဲလၢတၢ်ကိးကပၤဒဲးလီၤ. ပနၢ်ဟူတၢ်ကစီၣ်သ့ၣ်တဖၣ်တမုာ်တလၤဘၣ်, ဒီးတၢ်အိၣ်တၢ်ဆိးသ့ၣ်တဖၣ်စ့ၢ်ကီး ကီခဲဝဲလၢထံလီၢ်ကီၢ်ပူၤ အိၣ်ဝဲဒၣ်လၢတၢ်လီၢ်အါပူၤအါတီၤလီၤ. ဘၣ်ဆၣ်သနာ်က့ဒီး ပလံာ်စီဆှံတဲပှၤလီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢဃုယွၤ, ဃုတၢ်တီတၢ်လိၤ, ဃုတၢ်ဝံသးစူၤ တၢ်သူၣ်စူၤသးစူၤ, တဲပှၤလိၤလိၤလီၤ. ပှၤလၢအဃုယွၤန့ၣ် ကအိၣ်ဒီးတၢ်အိၣ်သဒၢအလီၢ်လီၤ. တၢ်ကီတၢ်ခဲကအိၣ်ထဲလဲၣ်ထဲလဲၣ် တၢ်လ့ပစီသ့ၣ်တဖၣ်ကဘၣ်ပှၤထဲလဲၣ်ထဲလဲၣ်, ဒီးပကပူၤဖျဲးလၢတၢ်စံၣ်ညီၣ်အမုၢ်တနံၤသပှၢ်ကတၢၢ်လီၤန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤအီလီၤပှၤန့ၣ်လီၤ. ဒီးပမ့ၢ်ပှၤသ့ၣ်တဖၣ်လၢသ့ၣ်ညါ ကစၢ်ယွၤအကလုၢ်ကထါ, ထီဘိပအိၣ်ဒီးသရၣ်သမါသ့ၣ်တဖၣ်လၢသိၣ်လိနဲၣ်ယုာ်ပှၤ ဟ့ၣ်ခီဟ့ၣ်နီၤပှၤ ကစၢ်အကလုၢ်ကထါန့ၣ်လီၤ. ဒီးပမ့မ့ၢ်ပှၤသ့ၣ်တဖၣ်လၢဃုကစၢ်ယွၤ ဃုတၢ်တီတၢ်လိၤ ဃုတၢ်သူၣ်စူၤသးစူၤ ဃုတၢ်ဝံသးစူၤတၢ်ဆီၣ်လီၤသးန့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်ဘၣ်လၢကစၢ်ယွၤအကဒုးဖီလာ်သပှၢ်ကတၢၢ်လီၤ. ဘၣ်မနုၤလဲၣ် စံးထီၣ်ပတြၢၤ 91 အဆၢဖိ 1 န့ၣ် တဲဘၣ်ပှၤလီၤ. ပှၤလၢအိၣ်ဝဲဆိးဝဲလၢတၢ်ထီကတၢၢ်တဂၤအလီၢ်တဒၢန့ၣ် အိၣ်ဝဲလၢတၢ်သ့တၢ်လၢာ်အကဒုပူၤလီၤ. မူခိၣ်မ့ၢ်စူၤန့ၣ် ပဟဲဘါယွၤဘၣ် မူခိၣ်မ့ၢ်စူၤဘီ ပအိၣ်လၢတၢ်ကဒုအလီၢ်လီၤ. ပက့ၤလၢကျဲ ဒီးပသဒၢမုၢ်တပာ်ဘၣ် ပဘၣ်ဃ့ၢ်လၢတၢ်စူၤကျါ ပအိၣ်လၢသ့ၣ်ဖီလာ် ပဃုတၢ်ကဒၢအလီၢ်န့ၣ်လီၤ. တၢ်ကဒုအလီၢ်န့ၣ်လီၤ. ဒ်န့ၣ်အသိးလီၤ ပဝဲသ့ၣ် ယွၤအပှၤဂီၢ်မုၢ် ယွၤအဖိအလံၤသ့ၣ်တဖၣ် ကစၢ်ယွၤမ့ၢ်တၢ်ကဒုလၢပဂီၢ်လီၤ. အဃိသတးဒီးအလီၢ်အိၣ်ဝဲဒၣ်လၢ ပကဘၣ်သုးဘူးပသး ပကဘၣ်ဃ့ၢ်ဆူအဖီလာ် ပကဘၣ်အိၣ်လၢအကဒုဖီလာ် ပကပူၤဖျဲးဒီးယွၤအတၢ်စံၣ်ညီၣ်အမုၢ်တနံၤသပှၢ်ကတၢၢ်န့ၣ်လီၤ. ဝံစဖါနယၤ အဆၢဒိၣ် 2 အဆၢဖိ 3 သိၣ်လိပှၤလီၤ. ဃုယွၤ, ဃုတၢ်တီတၢ်လိၤ, ဃုတၢ်သူၣ်စူၤသးစူၤလီၤ. ဒီးပမ့ၢ်ကွၢ်လၢ 2 ကရံၣ်သူး အဆၢဒိၣ် 6 အဆၢဖိ 2 န့ၣ် ပကထံၣ်ဘၣ်လီၤနီၤ. ကွၢ်ကွၢ်, ခဲကနံၣ်အံၤမ့ၢ်တၢ်အကတီၢ်အဂ့ၤကတၢၢ် အဂ့ၤအဘၣ်, ကွၢ်ကွၢ်, ခဲကနံၣ်အံၤမ့ၢ်တၢ်အုၣ်က့ၤခီၣ်က့ၤအမုၢ်နံၤန့ၣ်လီၤ. မ့ၢ်လံာ်စီဆှံတခါလၢ သရၣ်ဒိၣ်ဖးဒိၣ်စီၤပီလူး ကွဲးဟ့ၣ်ဂံၢ်ဟ့ၣ်ဘါ ပှၤကရံၣ်သူးဖိသ့ၣ်တဖၣ် လၢကပီၢ်ယၢ်လီၤအသး ဒီးကအိၣ်ဒီးတၢ်မ့ၢ်တၢ်တီလၢကစၢ်ယွၤအပူၤန့ၣ်လီၤ. တဲစ့ၢ်ကီးပဝဲသ့ၣ်ခဲကနံၣ်အံၤလီၤ. ပကဃုကစၢ်ယွၤအကတီၢ်ခဲကနံၣ်အံၤလီၤ. ခဲအံၤလီၤဒီးဆူညါလီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢဃုကစၢ်ယွၤအိၣ်ဘူးအိၣ်တံၢ်ဒီး ကစၢ်ယွၤလီၤတံၢ်လီၤဆဲး ဒီးပကဒိးန့ၢ်တၢ်အုၣ်က့ၤခီၣ်က့ၤ တၢ်အိၣ်တဒၢလၢကစၢ်ယွၤအပူၤန့ၣ်လီၤ. ဝံယံးရမံယၤ အဆၢဒိၣ် 33 အဆၢဖိ 3 ပသ့ၣ်ညါကိးဂၤဒဲးလီၤ. ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. ကစၢ်ယွၤတဲပှၤလီၤကိးယၤ, ပကဟဲဆူအခီၣ်ထံး ဒီးပကကိးအီၤ, အဝဲကစံးဆၢပှၤ, ကဟ့ၣ်ပှၤတၢ်စံးဆၢ, ဘၣ်ဆၣ်ဒီးအလီၢ်အိၣ်ဝဲဒၣ်လၢ ပသးကဘၣ်ကဆှီ, ဒီးပသးကဘၣ်မ့ၢ်လၢသးနီၢ်နီၢ်လၢပတၢ်ကိးထီၣ်အီၤ လၢပတၢ်ရ့ဒီးအီၤန့ၣ်လီၤ. ဒီးတနံၤညါအံၤ ပကဆိကမိၣ်လီၤပသးနီၤ, အဝဲပဃုတၢ်မနုၤလဲၣ်, ပဃုကျိၣ်စ့ဧါ, ပဃုတၢ်မုာ်တၢ်ပၢၤဧါ, ပဃုတၢ်လၤကပီၤဧါ, ကစၢ်ယွၤဒုးတဲပှၤလီၤ ဃုယၤ. အဃိသတးဒီး ဒီပုၢ်ဝဲၢ်သ့ၣ်ဧၢ, ပကမ့ၢ်ပှၤသ့ၣ်တဖၣ်လၢဃုကစၢ်ယွၤ, ပကထံၣ်န့ၢ်အီၤလီၤ. ပမ့ၢ်ဃုအီၤလၢနီၢ်သးနီၢ်နီၢ်န့ၣ်, ပှၤလၢအဃုကစၢ်ယွၤလၢသးနီၢ်နီၢ် ကထံၣ်န့ၢ်ဝဲသပှၢ်ကတၢၢ်လီၤ. ပှၤလၢဃုတၢ်တီတၢ်လိၤန့ၣ် ကပှဲၤဒီးတၢ်ဆိၣ်ဂ့ၤဆိၣ်ဝါလၢကစၢ်အပူၤန့ၣ်လီၤ. ပှၤလၢဆီၣ်လီၤသးလၢကစၢ်ယွၤအမဲာ်ညါန့ၣ် ကစၢ်ယွၤကပာ်ထီၣ်ထီအီၤလီၤ. ပှၤလၢသန့ၤသးလၢကစၢ်ယွၤ, ကစၢ်ယွၤကမၤစၢၤအီၤဒီး ကအိၣ် ကစၢ်ယွၤကမ့ၢ်တၢ်အိၣ်သဒၢအလီၢ်လၢအဂီၢ်လီၤတံၢ်လီၤဆဲးလီၤန့ၣ် မ့ၢ်ဝဲဒၣ်တၢ်ကစီၣ် တၢ်ဒုးသ့ၣ်နီၣ်ထီၣ်လီၤပသးလၢကစၢ်ယွၤအကလုၢ်ကထါလၢမုၢ်တနံၤညါအံၤစ့ၢ်ကီးန့ၣ်လီၤ. ဒီးလၢအကတၢၢ်န့ၣ် ယအဲၣ်ဒိးမၤကတၢၢ်လၢ တၢ်လံၣ်မၢဖျၢၣ်ဖိလွံၢ်ဖျၢၣ် အခီပညီလၢယဖးဘၣ်တခါဘၣ်နီၤ, ယအဲၣ်ဒိးဒုးသ့ၣ်ညါစ့ၢ်ကီးဒီပုၢ်ဝဲၢ်သ့ၣ်တဖၣ်လီၤ. Seek န့ၣ်မ့ၢ် S E E K, seek တၢ်လံၣ်မၢဖျၢၣ်ဖိလွံၢ်ဖျၢၣ်လီၤ. အခီၣ်ထံးတဖျၢၣ်န့ၣ် seek God first ပကဃုဆိကစၢ်ယွၤ, ပကပာ်ကစၢ်ယွၤလၢနီၣ်ဂံၢ်တၢ, ဒီးပကဘၣ်အိၣ်ဘူးအိၣ်တံၢ်လၢအီၤ, ဒ်သိးပကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ, မးသဲ 6:33 ပသ့ၣ်ညါကိးဂၤဒဲးလီၤနီၤ. ဒီး E, E န့ၣ် expect God's guidance ကစၢ်ယွၤန့ၣ် အဝဲကနဲၣ်ပှၤကျဲလီၤ. ပကဘၣ်တူၢ်လိာ် expect ဒီးပကဘၣ်နာ် trust that God will direct your path as you follow him န့ၣ် ပမ့ၢ်တူၢ်လိာ်ကစၢ်ယွၤအတၢ်နဲၣ်ပှၤကျဲ, ပမ့ၢ်နာ်အီၤလၢအဝဲဆှၢပှၤလီၤန့ၣ် ပကပိာ်အခံလိၤလိၤ, ဒီးပကအိၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခု, ပကလၢပှဲၤဒီးတၢ်ဆိၣ်ဂ့ၤသပှၢ်ကတၢၢ်လီၤ. E အသီတဖျၢၣ်န့ၣ် embrace his will ပကဘၣ်တူၢ်လိာ် လက်ခံယုံကြည် အတၢ်ဘၣ်အသး, ကစၢ်ယွၤအတၢ်ဘၣ်အသး accept and obey God's plan ပကဘၣ်တူၢ်လိာ်ကစၢ်ယွၤအတၢ်ဘၣ်သး, ဒီးပကဘၣ်ယူးယီၣ်ပာ်ကဲ ပကဘၣ်ဒိကနၣ်ကစၢ်ယွၤအတၢ်သုးတၢ်ကျဲၤလၢပဂီၢ်သ့ၣ်တဖၣ်န့ၣ်လီၤ. ပဝဲသ့ၣ်ပှၤကညီ ပကအိၣ်ဒီးပတၢ်သုးတၢ်ကျဲၤ, ပတၢ်ဆိကမိၣ်ဆိကမး, ပတၢ်ကူၣ်ထီၣ်ဖးလီၤဒၣ်ပတၢ်ကိးဂၤဒဲးလီၤ. ဘၣ်ဆၣ်သနာ်က့ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ တူၢ်လိာ်ကစၢ်ယွၤအတၢ်သုးတၢ်ကျဲၤ အတၢ်ဘၣ်အသး ဒီးပိာ်အခံ ဒီးယူးယီၣ်ပာ်ကဲအတၢ်သုးတၢ်ကျဲၤလၢပတၢ်အိၣ်မူပူၤ ဒ်သိးပကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤန့ၣ်လီၤ. အကတၢၢ် ခံ knock in prayer, knock ဒိတကျိာ်, ask သံကွၢ်, ask and it shall be given to you အဝဲ ပမ့ၢ်ဃ့ဘါထုကဖၣ်လၢတၢ်သူၣ်အိၣ်သးအိၣ် လၢတၢ်နာ် လၢတၢ်သူၣ်ဂၢၢ်သးကျၢၤ ပကမၤန့ၢ်တၢ်စံးဆၢသပှၢ်ကတၢၢ်လီၤ. ပကဘၣ်ဒိတကျိာ်ဆူၣ်ဆူၣ် ခီဖျိတၢ်ထုကဖၣ် လၢသူၣ်ကံၢ်သးလဲ လၢတၢ်နာ်တုၤလီၤတီၤလီၤလီၤ. အဃိသတးဒီး ယဲန့ၣ်ယဖးဘၣ်တၢ်ဝဲအံၤဒီး ယမၤန့ၢ်တၢ်ဂံၢ်တၢ်ဘါဖးဒိၣ် အဃိသတးဒီး ယအဲၣ်ဒိးစ့ၢ်ကီးလၢ ပဒီပုၢ်ဝဲၢ်ခိၣ်နၢ်သရၣ်သမါ ယွၤအပှၤဂီၢ်မုၢ်သ့ၣ်တဖၣ်ကိးဂၤဒဲး ကဒိးန့ၢ်တၢ်တမံၤဃီဃုာ်ဒီးယၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲသ့ၣ်ကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဖံဖံပမိၢ်လုၢ်ဒိၣ်ပှ့ၤဒိၣ်လၢမုၢ်တဂီၤညါအံၤ လၢတၢ်ဟ့ၣ်ခီဟ့ၣ်နီၤပှၤလၢ ကစၢ်ယွၤအကလုၢ်ကထါ ပမ့ၢ်နာ်အီၤလီၤတံၢ်လီၤဆဲးဒီး ကဲထီၣ်သးအတၢ်ဂံၢ်တၢ်ဘါလၢပဂီၢ်ဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢပပုၢ်ဒ့မုၣ် သရၣ်မုၣ်စ့မူဖီဒီးသကိးန့ၣ်လီၤ. ချၢလၢ ကတီၢ်တၢ်ဆိၣ်ဂ့ၤလၢယဂီၢ်, ယလီခီတဖျၢၣ်တုၤပှဲၤသုကွံာ်လီၤ. ဒီးမ့ၢ်ဝဲယပှၤကွဲးသိးလၢအဂ့ၤ, တုၤယလဲၤလၢတၢ်သံကဆူၣ်ကဆူၣ်, ဆှၢယၤလၢကျဲအတီၤအလိၤအပူၤ, တၢ်ဘိန့ၣ်ယသးလၢအဂီၢ်တအိၣ်, တၢ်မ့ၢ်အိၣ်ယဂီၢ်မ့ၢ်တၢ်လၢပှဲၤ, ပအိၣ်ကဆိးလၢယွၤအဟံၣ်လီၤဆီ, ပစံးဘျုးယွၤလၢယပူၤဝဲလီၤဆီ, ဒီးမ့ၢ်ဝဲယပှၤကွဲးသိးလၢအဂ့ၤ, တုၤယလဲၤလၢတၢ်သံကဆူၣ်ကဆူၣ်, ဆှၢယၤလၢကျဲအတီၤအလိၤအပူၤ, တၢ်ဘိန့ၣ်ယသးလၢအဂီၢ်တအိၣ်, တၢ်မ့ၢ်အိၣ်ယဂီၢ်မ့ၢ်တၢ်လၢပှဲၤ, ပအိၣ်ကဆိးလၢယွၤအဟံၣ်လီၤဆီ, ပစံးဘျုးယွၤလၢယပူၤဝဲလီၤဆီ. ပစံးဘျုးဘၣ်က့ၤ ပပုၢ်ဒ့မုၣ်သရၣ်မုၣ်သ့ၣ်တဖၣ် လၢဟ့ၣ်ထီၣ်တၢ်သးဝံၣ်ဖိလၢအမုာ်န့ၣ်လီၤ. ဒီးတဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်ကမ့ၢ်ဝဲဒၣ် ပမိၢ်ဒိၣ်သရၣ်မုၣ်စၢ်လါမုၣ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤ တနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ကအိၣ်စ့ၢ်ကီးဝဲလီၤ. ပတသ့ၣ်ညါသနာ်က့ဒီး ပကဘၣ်ထုကဖၣ်ဆၢဂ့ၤဆၢဝါက့ၤဝဲသ့ၣ်တဖၣ် ကချုးန့ၢ်နံၣ်အိၣ်ဖျဲၣ်ဆၢက့ၤကအိၣ်, ပှၤလၢအချုးန့ၢ်နံၣ်သးခုနာ်က့ကအိၣ်, သ့ၣ်နီၣ်ဘၣ်ထုကဖၣ်ဆၢဂ့ၤဆၢဝါ, ဒီးတကးဘၣ် ပှၤဆူးပှၤဆါသ့ၣ်တဖၣ် တနီၤန့ၣ်ဒီးပသရၣ်မုၣ်ကသ့ၣ်ညါဝဲလီၤ. ပှၤဆူးပှၤဆါ အိၣ်လၢတၢ်ဆါဟံၣ်, အိၣ်လၢဟံၣ်လၢဃီ, ဘၣ်ကွဲးဘၣ်ကါသး, တနီၤနီၤဘၣ်အိၣ်လၢတၢ်ဆူးတၢ်ဆါ ဖးယံာ်ဖးထၢသ့ၣ်တဖၣ်လၢလီၢ်မံခိၣ်, ပကသ့ၣ်နီၣ်ဆၢဂ့ၤဆၢဝါက့ၤဝဲသ့ၣ်တဖၣ်လၢတၢ်ထုကဖၣ်စ့ၢ်ကီး, ဒီးတကးဘၣ် ပှၤလၢ ဘၣ်ကီဘၣ်ခဲလီၤဆီဒၣ်တၢ် ပှၤလၢဘၣ်ဃ့ၢ်ဘၣ်စံး ဘၣ်အိၣ်လၢတၢ်ပျံၤတၢ်ဖုးထီဘိသ့ၣ်တဖၣ်စ့ၢ်ကီးအိၣ်ဝဲ လၢ ဘၣ်ကွၢ်ဆၢၣ်မဲာ်ဒီး ကျိချံမျိာ်သၣ်တၢ်ဒုးတၢ်ယၤသ့ၣ်တဖၣ်အိၣ်ဝဲလီၤ. ပသ့ၣ်နီၣ်ဆၢက့ၤဝဲသ့ၣ်တဖၣ် လၢတၢ်ထုကဖၣ်စ့ၢ်ကီး, ဒီးတနံၤညါအံၤန့ၣ် ပလီၤဆီဒၣ်တၢ် ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢတၢ်ဘိးဘံက့ၤတၢ်အိၣ်ဖှိၣ်ဖိမ့ၢ်ဂ့ၤ, ဒီးလၢဟါခီလီၤသးစၢ်တၢ်မၤလိလံာ်စီဆှံမ့ၢ်ဂ့ၤ, ဒီးတၢ်မၤလိလံာ်စီဆှံလၢဟံၣ်စ့ၢ်ကီးအိၣ်ဝဲဒၣ်စ့ၢ်ကီး ကဘၣ်ထုကဖၣ် ဆၢဂ့ၤဆၢဝါဆိစ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂုၤအဂၤ ဒုးဒ်ပ ခရံာ်တၢ်အိၣ်ဖှိၣ်တၢ်လဲၤတၢ်ဆူညါ, ဒီးတၢ်မၤသကိးတၢ် ဒီးပခးတၢ်ဝဲၤကျိၤ, ပှၤမၤသကိးတၢ်ကိးဂၤဒဲးစ့ၢ်ကီး ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးအဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအိၣ်ဒီးပှၤလၢပတၢ်ဘူၣ်တၢ်ဘါ, လဲၤဝဲသးဂ့ၤဂ့ၤဘၣ်ဘၣ် ပစံးဘျုးယွၤအပှၤမုၣ်ကိးဂၤဒဲး လၢသုးဘူးသးလၢကစၢ်ခီၣ်ထံးမဲာ်ညါ, လၢမုၢ်တဂီၤညါအံၤ ပစံးဘျုးဘၣ်က့ၤသုကိးဂၤဒဲး, ပစံးဘျုးဘၣ်ပမိၢ်ပသရၣ်မုၣ် ဒိၣ်နီၢ်မးလၢတၢ်ဟ့ၣ်ခီဟ့ၣ်နီၤ တၢ်ဒုးသ့ၣ်နီၣ်ပှၤလၢယွၤအကလုၢ်ကထါ, စံးဘျုးဆိဘၣ်စ့ၢ်ကီးပသရၣ်မုၣ်လၢကဘါထုကဖၣ်ဒီးပသရၣ်ဒိၣ်လၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ဒီးစံးဘျုးပှၤမၤသကိးတၢ်ကိးဂၤဒဲးလၢမုၢ်တဂီၤညါအံၤစ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထုကဖၣ်လီၤ. ပကရူၢ်ပမီထိၣ်လၢမ့ၢ်ခံကိးနီၣ်တၢ် 74, မ့ၢ်ဝံၤဒီးပသးဝံၣ်တၢ်ထုကဖၣ်ထဲတဆၢ ဒီးပသရၣ်မုၣ်ဘါထုကဖၣ်, ဒီးပရူၢ်စၢ်ခရံာ်တၢ်ထုကဖၣ်သးဝံၣ်ဆူနၤပသးခုကျ့ထီၣ်မဲာ်, မ့ၢ်ဝံၤန့ၣ်ဒီးပသရၣ်ဒိၣ်အနီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ခံကွဲးနီၣ်တၢ်ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယၤ ပညါ မၤဖျါကယဲၢ်ယသး ဘၣ်ထုကဖၣ်သကိးလၢတၢ်သးတဖျၢၣ်ဃီ လၢအဝဲပှဲၤဝဲဒီးတၢ်အဲၣ် တၢ်ဘျုးတၢ်ဆိၣ်ဂ့ၤကစၢ်, တၢ်အုၣ်က့ၤခီၣ်က့ၤကစၢ် ပပၢ်စီဆှံယွၤဧၢ, မ်ကစၢ်အမံၤကဘၣ်တၢ်စံးထီၣ်ပတြၢၤအီၤဒီး မၤလၤကပီၤအီၤကိးနၣ်ရံၣ်ကိးဆၢကတီၢ်ဒဲးအစိၤစိၤဃၣ်တက့ၢ်. ပစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိယွၤအဘျုးဖှိၣ်ဒိၣ်မး လၢကတဲာ်ကတီၤန့ၢ်ကဒီးပှၤမုၢ်နံၤဃံလၤအသီတနံၤ, ဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ လၢပကဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, စံးဘျုးစံးထီၣ်ပတြၢၤမၤလၤကပီၤဘၣ်ကစၢ်သးဘိယွၤ, ဒီးအးလီၤဘၣ်ကဒီးပသးဆူကစၢ်သးဘိယွၤ ကစၢ်သးဘိယွၤအစုပူၤလၢတနံၤအံၤတၢ်မူအဃိဒီး တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဟ့ၣ်ဒံးပှၤတၢ်မူအသါလၢပကသါဘၣ်, ဒီးပကလဲၤခီဖျိဘၣ်ဒ်မုၢ်နံၤမုၢ်သီသ့ၣ်တဖၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မုၢ်ဂီၤနၣ်ရံၣ်အံၤ လၢကစၢ်သးဘိယွၤ အခီၣ်ထံးမဲာ်ညါ ပပာ်ဖှိၣ်ထီၣ်သကိးပသး တၢ်ဆၢကတီၢ် တၢ်လီၢ်တၢ်ကျဲ တၢ်အိၣ်တၢ်ဆိးမ့ၢ်တဒ်သိးဘၣ်ဆၣ်နာ်က့ဒီး လၢတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤ ဒီးမၤလိဟံးန့ၢ်သကိးသးအတၢ်ဂံၢ်တၢ်ဘါ ခီဖျိကစၢ်ယွၤအကလုၢ်ကထါလၢသီၣ်ထီၣ်တဘီဘၣ်တဘီအံၤန့ၣ်န့ၣ်ဒီး ကကဲထီၣ်ဆှဲးသးအတၢ်ဂံၢ်တၢ်ဘါလၢပဂီၢ်တက့ၢ်. အဂ့ၢ်ဒ်အံၤ, ဒ်ပမ့ၢ်တ့ၢ်လံပှၤလၢအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤတ့ၢ်လံကစၢ်သးဘိယွၤအသိး, ဒ်ပမ့ၢ်တ့ၢ်လံကစၢ်အစုတၢ်ဘၣ်တ့သ့ၣ်တဖၣ်အသိး, ပကမ့ၢ်ပှၤလၢဃုဆိယွၤ လၢပတၢ်အိၣ်မူအပူၤ, ဒီးဃုတၢ်တီတၢ်လိၤ, ဒီးတဘျီဃီန့ၣ်ဒီးပကအိၣ်ဒီး ပကမ့ၢ်ပှၤလၢဃုစ့ၢ်ကီးတၢ်သူၣ်စူၤသးစူၤ လၢပတၢ်အိၣ်မူအပူၤ, တၢ်သ့ၣ်တဖၣ်အံၤန့ၣ်မ့ၢ်တၢ်လၢအရ့ဒိၣ်ဝဲဒၣ်လၢပတၢ်အိၣ်မူပူၤလီၤ. ပဝဲအါတက့ၢ်ပမ့ၢ်ပှၤဟီၣ်ခိၣ်ဖိလီၤ. ပတဃုဆိကစၢ်ယွၤဘၣ်ဒီး ပဃုဟီၣ်ခိၣ်အတၢ်ထူးတၢ်တီၤ, ပဃုတၢ်သူၣ်လီသးကွံသ့ၣ်တဖၣ်လၢပတၢ်အိၣ်မူအပူၤ, ဟ့ၣ်ပှၤတၢ်သးမံသးမုာ်တသ့ဘၣ်, ဟ့ၣ်ပှၤတၢ်ဂၢၢ်တၢ်ကျၢၤတသ့ဘၣ်. အဃိန့ၣ်ဒီးတဂီၤညါအံၤ ကစၢ်သးဘိယွၤကတိၤတၢ်ဒီးပှၤ, ဒီးပနၢ်ဟူဘၣ်စ့ၢ်ကီးကစၢ်အကလုၢ်ကထါသ့ၣ်တဖၣ်အံၤဒီး ကမူဝဲဒၣ်လၢပဝဲကိးဂၤဒဲးပပူၤ, လၢပကမ့ၢ်ပှၤလၢဃုဆိယွၤအဘီအမုၢ်ဒီးအတၢ်တီတၢ်လိၤ, ဒီးတၢ်လၢပလိၣ်ဘၣ်သ့ၣ်တဖၣ်စ့ၢ်ကီးန့ၣ်ဒီး ကစၢ်ယွၤကကတဲာ်ကတီၤန့ၢ်ပှၤ, ကစၢ်ယွၤကဟ့ၣ်လီၤပှၤလီၤ. န့ၣ်န့ၣ်ဒီးကစၢ်အိၣ်ဒီးတၢ်အၢၣ်လီၤအီလီၤအဃိဒီး ဒုးမူက့ၤနကလုၢ်ကထါလၢပဝဲကိးဂၤဒဲးပပူၤ, လၢပကမူဒီးသူၣ်လီၤစ့ၢ်ကီးပတၢ်စူၢ်တၢ်နာ်ဂံၢ်ယီၢ်ယီၢ်, အိၣ်မူတီဒီးကစၢ်သးဘိယွၤတုၤလၢတၢ်လၢတၢ်ပှဲၤတစုကသ့, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် တနံၤအံၤပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဂၤဒဲးတက့ၢ်. ဒီးတလါညါအံၤပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤစ့ၢ်ကီးအိၣ်ဝဲလီၤ. အဃိဒီးဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, တနီၤကမ့ၢ်ဝဲဒၣ်ဖိသၣ်, တနီၤကမ့ၢ်သးစၢ်, တနီၤကမ့ၢ်ဝဲဒၣ်သးပှၢ် လၢအနံၣ်အလါဒၣ်ဝဲစုာ်စုာ်န့ၣ်န့ၣ်ဒီး ပမ့ၢ်တသ့ၣ်ညါဘၣ်ဆၣ်သနာ်က့ဒီး ဆၢဂ့ၤဆၢဝါကယဲၢ်မ့ၢ်ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဂၤဒဲး ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါ မူဒီးမၤလၤကပီၤဘၣ်ဒံးကစၢ်သးဘိယွၤ လၢသးသမူတၢ်လဲၤပူၤဒီး စုတံၢ်တၢ်ဖံးတၢ်မၤတၢ်တိာ်တၢ်မုၢ်လၢ်တဖၣ် ကစၢ်ယွၤကမၤပှဲၤက့ၤတၢ်လၢအလိၣ်အကြၢးဒီးအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပှၤလၢချုးန့ၢ်ဝဲဒၣ်နံၣ်သးခု တၢ်တ့တၢ်ဖျီအနံၣ်သးခုကိးဟံၣ်ဒဲးကိးဂၤဒဲးကိးဒူၣ်ဒဲးစ့ၢ်ကီး ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢယွၤ ဒ်လဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ်ပှဲၤဒီးယွၤအတၢ်ဆိၣ်ဂ့ၤအသိးန့ၣ်ဒီး မုၢ်နံၤမုၢ်သီလၢကလဲၤခီဖျိဝဲ နံၣ်သီလါသီစ့ၢ်ကီး ကစၢ်သးဘိယွၤကဆှၢဒံးအီၤဆိၣ်ဂ့ၤဆိၣ်ဝါဒံးအီၤ ဟံၣ်ဒူၣ်ဃီထၢကိးဒူၣ်ဒဲးကဘၣ်ဆိၣ်ဂ့ၤဆိၣ်ဝါလၢယွၤ လဲၤတၢ်လၢကျဲမ့ၢ်ကျဲတီ လၢတၢ်အဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်ဒီး ဘၣ်ဆိၣ်ဂ့ၤဆိၣ်ဝါ တုၤလၢဖိမုၣ်ဖိခွါပှၤလၢဘၣ်ထွဲဒီးကိးဂၤဒဲးစ့ၢ်ကီးကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤဧၢ, ဒ်န့ၣ်အသိးတဂီၤအံၤ ပအိၣ်စ့ၢ်ကီးဒီးပခးတၢ်သရၣ်မုၣ်သ့ၣ်တဖၣ်လၢမၤသကိးတၢ်စ့ၢ်ကီးန့ၣ်လီၤ. ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢပပုၢ်ဒ့မုၣ်သရၣ်မုၣ်မုၣ်ဒါနီၢ်ကစၢ်ဒၣ်ဝဲ ဒ်မ့ၢ်ခိၣ်နၢ်တဂၤလၢဟ့ၣ်လီၤတ့ၢ်လံအသး လၢအါနံၣ်အါလါကတီၢ် လၢပခးတၢ်အတၢ်ဒိၣ်ထီၣ် တၢ်လဲၤဆူညါအဂီၢ်သတးဒီး ကစၢ်ယွၤကဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ ဒ်မ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤဟ့ၣ်လီၤ ပၢ်စီဆှံတ့ၢ်လံအသးအသိးန့ၣ်ဒီး ကလဲၤခီဖျိမူဒီးမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤ ဒီးတဘျီဃီလၢတၢ်မၤသကိးတၢ်အိၣ်စ့ၢ်ကီးဒီး ပသရၣ်မုၣ်သ့ၣ်တဖၣ်လၢတၢ်မၤသကိးတၢ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ပသရၣ်မုၣ်သ့ၣ်တဖၣ်လၢတၢ်မၤသကိးတၢ်ကိးဂၤဒဲး ကမူသကိးလဲၤသကိးထွဲဘၣ်ထွဲဘၣ် ဟ့ၣ်ဂံၢ်ဟ့ၣ်ဘါလိာ်သကိးသး လဲၤသကိးတၢ်လၢကစၢ်သးဘိယွၤအတၢ်မ့ၢ်တၢ်တီအကျဲ ဒီးပခးတၢ်အံၤကမူဒီးကလဲၤဒံးတၢ် ဒီးဖိမုၣ်ဖိခွါသ့ၣ်တဖၣ် လၢဟဲဒီးမၤလိတၢ်ကိးဂၤဒဲးစ့ၢ်ကီး ကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခု ကဒိးန့ၢ်ဘၣ်စ့ၢ်ကီးဝဲဒၣ်ကစၢ်အကလုၢ်ကထါ ဒီးဒ်တနွံတဘျီအဝဲသ့ၣ်တဖၣ်အိၣ်ဒီးတၢ်ဟ့ၣ်ထီၣ်အဂ့ၤကတၢၢ် ခီဖျိလၢ တၢ်တဲမ့ၢ်ဂ့ၤ, ဒီးဒ်န့ၣ်အသိးတၢ်ရူးသကိးလံာ်စီဆှံမ့ၢ်ဂ့ၤ, တၢ်သးအိၣ်စံးထီၣ်ပတြၢၤမၤလၤကပီၤကစၢ်မ့ၢ်ဂ့ၤ, ခီဖျိလၢပခိၣ်ပနၢ်သ့ၣ်တဖၣ်သူၣ်လီၤန့ၢ်အီၤ တၢ်စူၢ်တၢ်နာ်အချံဒ်သိးအံၤအဃိဒီး ဖိမုၣ်ဖိခွါသ့ၣ်တဖၣ်တုၤအဒိၣ်ထီၣ်န့ၣ် ကဒိးန့ၢ်ဘၣ်ဝဲဒၣ် ခရံာ်လၢတၢ်အိၣ်မူပူၤ ဒီးကဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးကမ့ၢ်ပှၤသ့ၣ်တဖၣ်လၢကဲဘျုးကဲဖှိၣ်စ့ၢ်ကီးလၢခရံာ်ဘီမုၢ်တၢ်သးခုကစီၣ် တၢ်ဒိၣ်ထီၣ်ထီထီၣ်ကသ့န့ၣ် ဆိၣ်ဂ့ၤက့ၤ ပခးတၢ်အတၢ်လဲၤ ဆိၣ်ဂ့ၤက့ၤပသရၣ်မုၣ်သ့ၣ်တဖၣ် ဒီးဆိၣ်ဂ့ၤဘၣ်စ့ၢ်ကီးဒ် ပခးတၢ်ကၠိဖိမုၣ်ခွါကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ပတီၢ်ဘျီကၠိအတၢ်လဲၤတနံၤအံၤစ့ၢ်ကီးန့ၣ်တက့ၢ်. လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီးပအိၣ်စ့ၢ်ကီးဒီး ပသရၣ်မုၣ်ကဲဘျုးအနီၢ်ကစၢ်ဒၣ်ဝဲဒ်မ့ၢ်ကၠိခိၣ်တဂၤအသိး လၢတၢ်မၤသကိးတၢ်ဒီးပသရၣ်မုၣ်သ့ၣ်တဖၣ်စ့ၢ်ကီး ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤအဘျုးဖှိၣ်အဃိဒီးပအိးထီၣ်ဘၣ်ပတီၢ်ဘျီကၠိအံၤ ဒီးမူဒီးလဲၤဒံးတၢ်ဒီး ပသ့ၣ်ညါလၢပအိၣ်စ့ၢ်ကီးဒီးပသရၣ်မုၣ်သ့ၣ်တဖၣ်လၢတၢ်မၤသကိးတၢ်အသိးန့ၣ်ဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီး ပသရၣ်မုၣ်သ့ၣ်တဖၣ်လၢတၢ်မၤသကိးတၢ် ပပုၢ်ဒ့မုၣ်သရၣ်မုၣ် မုၢ်စ့အနီၢ်ကစၢ်ဒၣ်ဝဲ ကစၢ်ယွၤကမၤပှဲၤက့ၤတၢ်ဂံၢ်တၢ်ဘါလၢအလိၣ်အကြၢးဒီးဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ ခီဖျိလၢယွၤအဘျုးဖှိၣ်အဃိဒီး အဝဲကဒိးန့ၢ်က့ၤနီၢ်ခိဂံၢ်ဘါသးဂံၢ်ဘါ ဒီးကနုာ်လီၤမၤသကိးက့ၤတၢ် ဒီးပတီၢ်ဘျီ တၢ်ဖံးတၢ်မၤတၢ်လဲၤဆူညါအဂီၢ်ကသ့ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ အဝၤသးဘိလၢဘၣ်ထွဲဒီးအီၤစ့ၢ်ကီး ကစၢ်ယွၤဆိၣ်ဂ့ၤတ့ၢ်လံအီၤအသိးန့ၣ်ဒီး အိၣ်ဒီးနၢ်အတၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤခီဖျိအယုၢ်ယီၤအနဲအဃိန့ၣ်ဒီး ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်ခီဖျိလၢယွၤအဘျုးဖှိၣ်အဃိဒီး နၢ်ထူၣ်ပျၢ်ဃံကွဲခဲလၢာ်ကဘၣ်လီၢ်ဘၣ်စးက့ၤဝဲ ဒီးကနၢ်ဟူက့ၤတၢ် ဒီးကမ့ၢ်ဖိလၢသ့စံးဘျုးစံးထီၣ်ပတြၢၤကစၢ်လၢတၢ်အိၣ်မူပူၤကသ့ဆိၣ်ဂ့ၤက့ၤအီၤတက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပပုၢ်ဒ့မုၣ်ဆိပနီၢ်ကစၢ်ဒၣ်ဝဲအိၣ်ဒီးဟံၣ်ဒီးသးလီၤ. အမုၢ်လါဘူးထီၣ်လံအဃိဒီး ကစၢ်ယွၤကတဲာ်ကတီၤက့ၤ တၢ်ဂံၢ်တၢ်ဘါလၢအလိၣ်အကြၢးဒီးအီၤ ဖိမ့ၢ်ဂ့ၤ မိၢ်မ့ၢ်ဂ့ၤ ခီဖျိလၢယွၤအဘျုးဖှိၣ်အဃိဒီးကအိၣ်ဆူၣ်အိၣ်ချ့ ဒီးကထံၣ်ဘၣ်ကဒီးဖိသီတဂၤ မ့ၢ်ပှဲၤဒီးက့ၢ်ဂီၤလၢပှဲၤ ကသ့ဝဲအဂီၢ်ပလိာ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ကစၢ်ယွၤဧၢ, ဒ်နဆိၣ်ဂ့ၤတ့ၢ်လံ ပတီၢ်ဘျီကၠိအတၢ်လဲၤဒီးအိၣ်စ့ၢ်ကီးဒီး မိၢ်ပၢ်သ့ၣ်တဖၣ်လၢဆှၢဖိဆှၢလံၤစ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီးန့ၣ်န့ၣ် ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ကမ့ၢ်မိၢ်ပၢ်တဖၣ် လၢဒိကနၣ်စ့ၢ်ကီးကၠိတၢ်သိၣ်တၢ်သီ မူထွဲမၤထွဲကျဲးစၢးဝဲအဂ့ၤကတၢၢ်, ဒီးဖိသ့ၣ်တဖၣ်စ့ၢ်ကီးလၢတၢ်မၤလိမၤဒိးအပူၤစ့ၢ်ကီး ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါကိးဂၤဒဲး, ဒီးကဒိၣ်ထီၣ်လၢနီၢ်ခိနီၢ်သးဒိၣ်ထီၣ်ဒ်တၢ်ဘၣ်ယွၤအသးဒီးပှၤကညီအသးကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးပသ့ၣ်ညါစ့ၢ်ကီးလၢ ပဖိမုၣ်သရၣ်မုၣ်မူအဲၣ်စ့နီၢ်ကစၢ်ဒၣ်ဝဲဒ်မ့ၢ် တဘျီမ့ၢ်ဝဲဒၣ်ဆီတံၢ်သီတီၢ်ဘျီကၠိဖိတဂၤလီၤ. ဒီးခဲအံၤလၢကစၢ်အဘျုးဖှိၣ်အဃိဒီးပှၤအဆိကတၢၢ် လၢဟဲက့ၤဒီးဟ့ၣ်လီၤက့ၤအသးလၢပတီၢ်ဘျီကၠိ စ့ၢ်ကီးန့ၣ်န့ၣ်ဒီး အဝဲမ့ၢ်ပှၤတဂၤလၢ ပှၤမ့ၢ်ပှၤအဆိကတၢၢ်တဂၤအဃိဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢပသရၣ်မုၣ်နီၢ်ကစၢ်ဒၣ်ဝဲကစၢ်ကဆိၣ်ဂ့ၤအီၤ ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါ လၢတၢ်မၤသကိးတၢ်ဒီးပသရၣ်မုၣ်သ့ၣ်တဖၣ်စ့ၢ်ကီး ကမူသကိးလဲၤသကိးတၢ်ထွဲဘၣ်ထွဲဘၣ် ဒီးမၤသကိးတၢ်ပှဲၤဒီးယွၤအတၢ်အဲၣ်ယွၤအတၢ်ဆိၣ်ဂ့ၤ ယွၤအဘျုးဖှိၣ်ကသ့န့ၣ် မၤစၢၤန့ၣ်တက့ၢ်. ပပုၢ်ဒ့မုၣ်သရၣ်မုၣ်ထံဆၢနီၢ်ကစၢ်ဒၣ်ဝဲစ့ၢ်ကီး အိၣ်ဒီးဟံၣ်ဒီးဃီ အိၣ်ဒီးဖိမုၣ်ဖိခွါသ့ၣ်တဖၣ်လၢကစၢ်ယွၤဆိၣ်ဂ့ၤဒီးဟ့ၣ်န့ၢ်သါအီၤ, ကစၢ်ယွၤကဆှၢဒံးအီၤ ဆိၣ်ဂ့ၤဆိၣ်ဝါဒံးအီၤ, အဝဲစ့ၢ်ကီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးအဘၣ် အိၣ်စ့ၢ်ကီးဒီးတၢ်ဆူးတၢ်ဆါလၢမၤတံာ်တာ်အီၤအဃိဒီး ကစၢ်ယွၤကမၤဘျါက့ၤအီၤဒုးအိၣ်ဆူၣ်အိၣ်ချ့အီၤ, ဒီးကမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤ ဒီးဟ့ၣ်လီၤပာ်စီဆှံဘၣ်ဒံးအသးကသ့န့ၣ် မၤစၢၤန့ၣ်တက့ၢ်. ဒ်န့ၣ်အသိးဖိမုၣ်ဖိခွါလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤဃုာ်ဒီးအဝၤသးဘိစ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဆှၢအီၤဒီးကလဲၤကဒီးတၢ်ဆူညါ လၢယွၤအတၢ်ဆိၣ်ဂ့ၤအကျဲကသ့မၤစၢၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ် အူယံာ်ဒီးတီၢ်ဘျီကၠိစ့ၢ်ကီးလီၤ. လၢယွၤအဘျုးဖှိၣ်အဃိဒီး ပသ့ၣ်ညါလၢ ပအိၣ်စ့ၢ်ကီးဒီးပသရၣ်ဒိၣ်မ့ၢ်ဂ့ၤ, ပတံၤတၢ်မ့ၢ်ဂ့ၤ, ဒီးဒ်န့ၣ်အသိးပသရၣ်မုၣ်အါမုၣ်မ့ၢ်ဂ့ၤ, ပသရၣ်မုၣ်ခွံဆၢမ့ၢ်ဂ့ၤ လၢတၢ်မၤသကိးတၢ် လၢပတီၢ်ဘျီကၠိအတၢ်လဲၤဘၣ်ထွဲဒီးပှၤလၢအခိၣ်ဃၢၤသ့ၣ်တဖၣ်, ဒီးပသ့ၣ်ညါလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး ကၠိအံၤဘၣ်တၢ်စးထီၣ်အီၤတနံၤအံၤ လၢယွၤအတၢ်ဆိၣ်ဂ့ၤအဃိန့ၣ်ဒီး မူဒီးလဲၤဒံးတၢ်ဒီး ပကၠိအံၤ ကဲဘျုးကဲဖှိၣ်ဒံးဝဲဒၣ်အဃိဒီး ပစံးဘျုးကစၢ်အဘျုးဖှိၣ်ဒိၣ်မးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးပသရၣ်မုၣ်လၢဟ့ၣ်လီၤတ့ၢ်လံအသးလၢပတီၢ်ဘျီကၠိအတၢ်လဲၤ ဒ်မ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤတဂၤအသိး, လၢတၢ်ဘၣ်ထွဲဒီးတီၢ်ဘျီကၠိဖိမ့ၢ်ဂ့ၤ, လၢတၢ်ဘၣ်ထွဲဒီးတီၢ်ဘျီကၠိဖိမိၢ်ပၢ်တဖၣ်မ့ၢ်ဂ့ၤ, လၢတၢ်ဘၣ်ထွဲဒီး ဒူသဝီခိၣ်နၢ် ပှၤဘၣ်မူဘၣ်ဒါ ကဝီၤမူဒါခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ကဘၣ်ထွဲဝဲပှဲၤဒီးတၢ်အဲၣ်တၢ်ကွံ ကလီၣ်ဖျါစဲကစၢ်ယွၤအလၤကပီၤနီၢ်နီၢ် လၢတၢ်စံးတၢ်ကတိၤ လၢတၢ်စူၢ်တၢ်နာ် လၢတၢ်ဖံးတၢ်မၤအပူၤ, ဒီးပတီၢ်ဘျီကၠိအံၤကမူဒီးကလဲၤဒံးတၢ် ဒီးကကဲဘျုးကဲဖှိၣ်ဒံးဝဲဒၣ်ကသ့, ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးလီၤ ပသ့ၣ်ညါစ့ၢ်ကီးလၢ ပတၢ်အိၣ်ဖှိၣ်တဖုအံၤန့ၣ်န့ၣ်ဒီး ပသ့ၣ်ညါလၢကစၢ်ယွၤဆိၣ်ဂ့ၤတ့ၢ်လံပှၤ, ပအိၣ်ဒီးပတၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲလၢတၢ်မၤသကိးတၢ်န့ၣ်န့ၣ်ဒီး မ့ၢ်ခိၣ်နၢ်တဂၤလၢဟ့ၣ်လီၤပာ်စီဆှံအသး, မၤယွၤအတၢ်ဖံးတၢ်မၤ, ဒီးတဘျီတဘျီစ့ၢ်ကီးန့ၣ်န့ၣ်ဒီး ဘၣ်လဲၤဘၣ်က့ၤတၢ်အိၣ်ဘှံးအိၣ်သါတချုးစ့ၢ်ကီးဘၣ်. ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါ, ဒီးတၢ်ဂံၢ်တၢ်ဘါလၢအလိၣ်အအိၣ်ဒီးအီၤန့ၣ်န့ၣ်ဒီး ဟ့ၣ်ဆၢက့ၤကစၢ်သးဘိယွၤဒီးမူဝဲမၤဝဲအဂ့ၤကတၢၢ်အသိး, လၢတၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါမ့ၢ်ဂ့ၤ, လၢတၢ်စံၣ်တဲၤတဲလီၤကစၢ်ယွၤအကလုၢ်ကထါတဘျီဘၣ်တဘျီမ့ၢ်ဂ့ၤ, တမ့ၢ်ထဲလၢတၢ်အိၣ်ဖှိၣ်တဖုအဂီၢ်ဘၣ်, လၢတၢ်အိၣ်ဖှိၣ်အါဖုဒီးဒ်န့ၣ်အသိးလၢကီၢ်အါဘ့ၣ်, ဒီးဒ်န့ၣ်အသိးဆူထံဂုၤကီၢ်ဂၤ, ပပှၤကလုာ်ပပှၤကညီမိၢ်ပၢ်လၢအိၣ်လဲၤအိၣ်ဝဲဒၣ်ဆူထံဂၤကီၢ်ဂၤသ့ၣ်တဖၣ်အအိၣ်, အဃိဒီးပစံးဘျုးကစၢ်ယွၤလၢကစၢ်ယွၤဆိၣ်ကါ ဒီးသူဝဲဒၣ်ပတၢ်အိၣ်ဖှိၣ်သရၣ် ဒီးကစၢ်သးဘိယွၤအဘျုးအဖှိၣ်အဃိဒီး အဝဲကဲထီၣ်စ့ၢ်ကီးဒိထီၣ်ထီဒိဂ့ၤတဲာ်ဘၣ် လၢပဝဲဖိလံၤသ့ၣ်တဖၣ်အဂီၢ်လီၤ. မ့ၢ်ခိၣ်နၢ်တဂၤလၢအဲၣ်ဖးလံာ်ဖးလဲၢ် ဃုဖးလံာ်ဖးလဲၢ် ဒီးသိၣ်လိနဲၣ်လိပှၤလၢယွၤအကလုၢ်ကထါ, ဒီးတကးဘၣ်န့ၣ် ခဲအံၤပအိၣ်စ့ၢ်ကီးဒီး ဟံၣ်ဒူၣ်ဃီထၢ ဒီးကရူၢ်ဖိသ့ၣ်တဖၣ် လၢအိၣ်စ့ၢ်ကီးဒီးတၢ်မၤလိကစၢ်ယွၤအကလုၢ်ကထါလံာ်စီဆှံ, ဒီးမၤအါထီၣ်ဝဲဒၣ်တကဝီၤဘၣ်တကဝီၤအဃိဒီး ပသ့ၣ်ညါလၢခဲအံၤန့ၣ်န့ၣ်ဒီး ပအိၣ်စ့ၢ်ကီးဒီးကဝီၤဖိသ့ၣ်တဖၣ် မိၢ်ပၢ်သ့ၣ်တဖၣ်လၢမၤလိဘၣ်ကစၢ်ယွၤအကလုၢ်ကထါလံာ်စီဆှံ လၢပခိၣ်ပနၢ်သ့ၣ်တဖၣ်သုးကျဲၤဝဲဒ်သိးအံၤအဃိဒီး ပစံးဘျုးကစၢ်အဘျုးအဖှိၣ်ဒိၣ်မး. တနံၤအံၤစ့ၢ်ကီးန့ၣ် အိၣ်စ့ၢ်ကီးဒီး ပကရၢဖိသ့ၣ်တဖၣ်လၢ တၢ်မၤလိကစၢ်ယွၤအကလုၢ်ကထါလံာ်စီဆှံ လၢပအိၣ်ဒီးတၢ်လီၢ်အါပူၤအါတီၤအဃိန့ၣ်ဒီး ဆိၣ်ဂ့ၤက့ၤပသရၣ်သရၣ်မုၣ်သ့ၣ်တဖၣ် လၢဟ့ၣ်ခီဟ့ၣ်နီၤယွၤအကလုၢ်ကထါ သိၣ်လိနဲၣ်ယုၤက့ၤဝဲဒၣ်ဖိမုၣ်ဖိခွါမိၢ်သ့ၣ်တဖၣ်လၢကစၢ်အကလုၢ်ကထါစ့ၢ်ကီးန့ၣ် ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါ, ဒီးဒ်န့ၣ်အသိးမိၢ်ဒီးဒီပုၢ်ဒီဝဲၢ်တဖၣ်လၢဟဲဒီးမၤလိကစၢ်ယွၤအကလုၢ်ကထါကိးဂၤဒဲးစ့ၢ်ကီး ကဒိးန့ၢ်ဘၣ်တၢ်သူၣ်မံသးမုာ် ကဒိးန့ၢ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါလၢအပှဲၤကသ့, ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးတနံၤအံၤပအိၣ်စ့ၢ်ကီးဒီး ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် လၢဘိၣ်ဘံဘါထုကဖၣ်စ့ၢ်ကီးလၢတၢ်အိၣ်ဖှိၣ်ဖိတဂၤဘၣ်တဂၤအဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပခိၣ်ပနၢ်ကိးဂၤဒဲးလၢတၢ်မၤသကိးတၢ်, ကပာ်ဖှိၣ်ထီၣ်သကိးသးဒီးမၤသကိးတၢ်လၢတၢ်အဲၣ်တၢ်ကွံအပူၤ, အိၣ်စ့ၢ်ကီးဒီးတၢ်ထံၣ်လိာ်အိၣ်ဖှိၣ်သကိးသးတဘျီဘၣ်တဘျီလၢပတၢ်အိၣ်ဖှိၣ်အတၢ်လဲၤဆူညါအဂီၢ်အဃိဒီး ခိၣ်နၢ်ကိးဂၤဒဲးလၢတၢ်မၤသကိးတၢ်စ့ၢ်ကီး ကစၢ်ယွၤကဒုးကူၣ်ဘၣ်ဖးသ့စ့ၢ်ကီးအီၤ, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ လၢသးသမူတၢ်လဲၤပူၤ ဒီးလၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ် မူသကိးလဲၤသကိးဟ့ၣ်ဂံၢ်ဘါလိာ်သကိးတ့ၢ်လံအသးအသိးန့ၣ်ဒီး ကလဲၤခီဖျိကဒီးမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤလၢယွၤအဂံၢ်ဘါအဃိဒီး ကကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် လၢတၢ်ဖံးတၢ်မၤလၢတၢ်လဲၤတၢ်က့ၤအပူၤကသ့ ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပစံးဘျုးကစၢ်ယွၤလၢ ဆိၣ်ဂ့ၤက့ၤဝဲဒၣ် ပသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ် ဒီးမၤသးဘိလၢဘၣ်ထွဲဒီးအီၤလၢတၢ်လဲၤသကိးတၢ် လၢတၢ်သးခုကစီၣ်တၢ်ဖံးတၢ်မၤလီၤ. ပသ့ၣ်ညါလၢပသရၣ်မုၣ်နီၢ်ကစၢ်ဒၣ်ဝဲ ဘၣ်အံးထွဲကွၢ်ထွဲကဟုကယာ်က့ၤစ့ၢ်ကီးဝဲဒၣ်ဟံၣ်ဖိဃီဖိ ဖိမုၣ်ဖိခွါသ့ၣ်တဖၣ်ဒီးဘၣ်ဒုးဒိၣ်ထီၣ်ဝဲဒၣ် ဒီးဘၣ်ဆှၢဝဲလၢကၠိ လၢတၢ်အီၣ်တၢ်အီလၢတၢ်အိၣ်ဆူၣ်အိၣ်ချ့အဃိဒီး ပသ့ၣ်ညါလၢအိၣ်ဒီးတၢ်ဖံးတၢ်မၤဒ်မိၢ်တဂၤအမူဒါအသိးန့ၣ်ဒီး အိၣ်ဒီးမူဒါအါမးလၢတၢ်ပၢဆှၢဒုးဒိၣ်ထီၣ်ဖိမုၣ်ဖိခွါသ့ၣ်တဖၣ်အသိးန့ၣ်ဒီး လၢတၢ်ဘၣ်ထွဲဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် လၢတၢ်ဘၣ်ထွဲဒီးပှၤလၢအမၤသကိးတၢ်ခိၣ်နၢ်သ့ၣ်တဖၣ် လၢတၢ်ဘၣ်ထွဲဒီးဖိလံၤလၢဟဲအိၣ်ကဒုသ့ၣ်တဖၣ် လၢတၢ်ဘၣ်ထွဲဒီးတၢ်ကရၢကရိခိၣ်နၢ်သ့ၣ်တဖၣ် မူဒါဒီးတၢ်ဖံးတၢ်မၤ အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဘၣ်ဆၣ်ကစၢ်ဧၢ, နဆိၣ်ဂ့ၤအီၤ, နဟ့ၣ်အီၤတၢ်ဂံၢ်တၢ်ဘါ, ဒီးတၢ်ကူၣ်သ့တၢ်သ့ၣ်ညါအဃိဒီး အဝဲမၤဝဲလၢတၢ်သူၣ်တီသးရၤတၢ်သူၣ်ခုသးခုအပူၤလီၤ. ဒ်ဟီၣ်ခိၣ်အသိးန့ၣ်ဒီး တဘျီတဘျီစ့ၢ်ကီးန့ၣ်ဒီး သးကလီၤဘှံးလီၤတီၤလၢတၢ်လဲၤခီဖျိကွၢ်ဆၢၣ်မဲာ်အပူၤလီၤ. ဘၣ်ဆၣ်ကစၢ်သးဘိယွၤကမၤပှဲၤက့ၤ နီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ ဒ်ဆၢထၢၣ်တ့ၢ်လံဝဲဒၣ်လၢ ခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်သတးဒီး ကလဲၤခီဖျိကဒီးမုၢ်နံၤမုၢ်သီဆူညါကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကမူဒီးမၤလၤကပီၤဘၣ်ဒံးကစၢ်သးဘိယွၤ, အဝဲအိၣ်ဒီးတၢ်သ့တၢ်လၢ်အါမး, ဒီးလၢတၢ်ဟ့ၣ်ခီဟ့ၣ်နီၤစ့ၢ်ကီးဖိမုၣ်ဖိခွါသ့ၣ်တဖၣ် ခီဖျိတၢ်ဒ့တၢ်အူစ့ၢ်ကီးန့ၣ်ဒီး ပသ့ၣ်ညါလၢတနွံဘၣ်တနွံ ဖိလံၤသ့ၣ်တဖၣ် မၤလၤမၤကပီၤဘၣ်ကစၢ်သးဘိယွၤ ဟ့ၣ်ထီၣ်ဘၣ်တၢ်အဂ့ၤကတၢၢ်အသိးန့ၣ်န့ၣ်ဒီး ပနာ်လၢ ဒ်ပသရၣ်မုၣ်ဟ့ၣ်ခီဟ့ၣ်နီၤတၢ်ဒီးသးခုဝဲဒၣ်အသိးန့ၣ်ဒီး ကစၢ်ယွၤကသးခုဝဲ ခီဖျိလၢတၢ်စံးထီၣ်ပတြၢၤ လၢတၢ်ဒ့တၢ်အူသ့ၣ်တဖၣ် ဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်ဒီး အါတက့ၢ်မ့ၢ်ဒၣ်ပှၤသးစၢ်သ့ၣ်တဖၣ်အဃိဒီး ကဟ့ၣ်ထီၣ်တၢ်အဂ့ၤကတၢၢ် ဒီးကမ့ၢ်ဖိမုၣ်ဖိခွါသးစၢ်တဖၣ်လၢ ပာ်စီဆှံအနီၢ်ခိနီၢ်သးအတၢ်သ့တၢ်လၢ်သ့ၣ်တဖၣ် ဒီးဟ့ၣ်တၢ်အဂ့ၤကတၢၢ်ဒီးကဒိးန့ၢ်ဘၣ် တၢ်သူၣ်မံသးမုာ်တၢ်သူၣ်ခုသးခုကသ့ဝဲအဂီၢ်န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ်ဒ် ပအိၣ်စ့ၢ်ကီးဒီးပပိာ်မုၣ်ကရၢခိၣ်နၢ်သ့ၣ်တဖၣ်လၢတၢ်မၤသကိးတၢ်စ့ၢ်ကီးန့ၣ်လီၤ. ကစၢ်ယွၤဆိၣ်ဂ့ၤတ့ၢ်လံ ပပုၢ်ဒ့မုၣ်သရၣ်မုၣ်ဟဲဆှၢနီၢ်ကစၢ်ဒၣ်ဝဲ လၢတၢ်လဲၤအံးထွဲကွၢ်ထွဲ ကယုၢ်ကယာ်က့ၤဝဲဒၣ်ပသရၣ်မုၣ် MC အပူၤ, ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပသရၣ်မုၣ်နီၢ်ကစၢ်ဒၣ်ဝဲလၢနီၢ်ခိတၢ်ဆူးတၢ်ဆါတၢ်ကွဲးတၢ်ကါအပူၤစ့ၢ်ကီး လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ် ပူၤလီၢ်ပူၤကျဲခဲလၢာ်ကဘၣ်လီၢ်ဘၣ်စးက့ၤဝဲ, ဒီးအီၣ်တၢ်ကနုာ် ဒီးမံဝဲကန့ၢ် ဒီးကမၤန့ၢ်က့ၤဝဲဒၣ် တၢ်ဂံၢ်တၢ်ဘါလၢလၢပှဲၤပှဲၤကသ့ဝဲအဂီၢ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒီးဒ်န့ၣ်အသိးန့ၣ်လၢတၢ်မၤသကိးတၢ် ပသရၣ်မုၣ်မူလ့နီၢ်ကစၢ်ဒၣ်ဝဲဒ်အမ့ၢ်ဝဲနဲၣ်ရွဲၣ်တဂၤအသိး လၢတၢ်ဖံးတၢ်မၤအပူၤစ့ၢ်ကီး မ့ၢ်ခိၣ်နၢ်တဂၤလၢအိၣ်ဒီးတၢ်သုးတၢ်ကျဲၤအဂ့ၤကတၢၢ်, အိၣ်ဒီးတၢ်တိာ်တၢ်ကွၢ်စိသ့ၣ်တဖၣ်, ဒီးမၤဝဲအဂ့ၤကတၢၢ်အသိးလၢတၢ်ဘၣ်ထွဲဒီး ကရၢဖိသ့ၣ်တဖၣ်မ့ၢ်ဂ့ၤ, လၢတၢ်ဘၣ်ထွဲဒီးခိၣ်နၢ်ကဒဲကဒဲမ့ၢ်ဂ့ၤ, တၢ်တိာ်တၢ်မုၢ်လၢ်တမံၤဘၣ်တမံၤစ့ၢ်ကီးန့ၣ် ကစၢ်ဒုးကဲထီၣ်လိၣ်ထီၣ်ဝဲန့ၣ်မ့ၢ်ဒၣ်လၢကစၢ်ယွၤအလၤကပီၤအဂီၢ်လီၤ. ပအိၣ်စ့ၢ်ကီးဒ်ဒီး ပိာ်မုၣ်ကရၢအတၢ်သုးတၢ်ကျဲၤတၢ်ရဲၣ်တၢ်ကျဲၤ လၢလါ September န့ၣ်န့ၣ်ဒီး ပကလဲၤအိၣ်သကိးစ့ၢ်ကီးဝဲဒၣ် ပဒီပုၢ်ဝဲၢ်ပှၤလူၤတဂ့ၤသ့ၣ်တဖၣ်, ဒီးတၢ်လဲၤတဘျီညါအံၤန့ၣ်န့ၣ် သုတမ့ၢ်လၢ ပလဲၤမုၢ်လဲၤပျီၣ်အဃိတဂ့ၤ, ကမ့ၢ်ဒၣ်ဝဲလၢတၢ်ဟ့ၣ်အဂ့ၤကတၢၢ်လၢနီၢ်ခိနီၢ်သး, ဒီးပကမ့ၢ်ပှၤသ့ၣ်တဖၣ်လၢ ဟ့ၣ်တၢ်အဲၣ်တၢ်ကွံအလၢအပှဲၤ, ဒီးပတၢ်ဘၣ်ထွဲလိာ်သကိးသးခဲလၢာ်ကမ့ၢ်ဒၣ်လၢကစၢ်သးဘိယွၤအလၤကပီၤအဂီၢ်ကသ့, ပဘါထုကဖၣ်ဆိစ့ၢ်ကီး လၢကစၢ်ကဟ့ၣ်ပှၤတၢ်ခွဲးတၢ်ယာ် လၢတၢ်လဲၤရ့လိာ်သကိးသးဒီးအိၣ်သကိး ပှၤဂံၢ်စၢ်ဘါစၢ် ပှၤဆူးပှၤဆါသ့ၣ်တဖၣ်မ့ၢ်ဂ့ၤ, ပခိၣ်ပနၢ်လၢအဘၣ်မူဘၣ်ဒါမၤသကိးတၢ်မ့ၢ်ဂ့ၤ, တၢ်ခဲလၢာ်ကစၢ်ယွၤကတဲာ်ကတီၤဝဲဒၣ်လၢ အဂ့ၤဒီးအကပီၤတကပၤ ဒီးပကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခု ကသ့ဝဲအဂီၢ်န့ၣ်ဒီး ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. လါ October အိၣ်စ့ၢ်ကီးဒီး ပခိၣ်ပနၢ်သ့ၣ်တဖၣ် လၢအိၣ်ဒီးတၢ်သုးတၢ်ကျဲၤလၢပကီၢ်ဆီထံးပိာ်မုၣ်ကရၢအတၢ်ဟ့ၣ်ထီၣ်, ဒီးပဝဲလၢအမ့ၢ်ဆီထံသီပိာ်မုၣ်ကရၢသ့ၣ်တဖၣ် အိၣ်ဒီးတၢ်ဟ့ၣ်ထီၣ်အဃိဒီး ဒ်ပခိၣ်ပနၢ်သ့ၣ်တဖၣ်အိၣ်ဒီးတၢ်သုးတၢ်ကျဲၤတမံၤဘၣ်တမံၤအသိးန့ၣ်ဒီး တၢ်ခဲလၢာ်ကဘၣ်ဘျီးဘၣ်ဒါဘၣ်လီၤဘၣ်စးဝဲလၢယွၤအလၤကပီၤအဂီၢ် ဘါထုကဖၣ်ဆိစ့ၢ်ကီးဒီးဃ့ဆိလၢကစၢ်သးဘိယွၤ ကဒုးကူၣ်ဘၣ်ဖးသ့စ့ၢ်ကီးပခိၣ်ပနၢ်သ့ၣ်တဖၣ်လၢဘၣ်သုးဘၣ်ကျဲၤတၢ် လၢတၢ်ဟ့ၣ်ထီၣ်တဘျီညါအံၤ တၢ်ခဲလၢာ်ကမ့ၢ်လၢယွၤအလၤကပီၤအဂီၢ် ယွၤအတၢ်ဆိၣ်ဂ့ၤ တုၤတၢ်ဆၢကတီၢ်ဘၣ်န့ၣ်ဒီး ပှၤလၢမၤသကိးတၢ်ကိးဂၤဒဲးကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါဒီးကဟ့ၣ်ထီၣ်တၢ်အဂ့ၤကတၢၢ် လၢကစၢ်သးဘိယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤကသ့ ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဖိမုၣ် ပိာ်ပိာ်ဆံးလီၤ. အဝဲစ့ၢ်ကီးန့ၣ်န့ၣ်ဒီး မ့ၢ်ဖိသၣ်တဂၤလီၤ. အိၣ်ဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်တဘျုးသီလံ. ခီဖျိလူၤဘှီးအဃိန့ၣ်ဒီး ပဃ့ကညးလၢကစၢ်ဧၢ, တၢ်ဂံၢ်တၢ်ဘါလၢအလိၤအကြၢးဒီးအီၤ ကသံၣ်ကသီလၢဘၣ်တၢ်စူးကါလၢအဂီၢ်, ခီဖျိလၢယွၤအတၢ်ဆိၣ်ဂ့ၤ ယွၤအဘျုးအဖှိၣ်အဃိန့ၣ်ဒီး ဟဲဖၢကတုာ်က့ၤဝဲ သုတဘှီးလၢၤတဂ့ၤ, ဒီးအလိၤကခုၣ်လီၤက့ၤဝဲ ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲ ခီဖျိလၢယွၤအတၢ်ဆိၣ်ဂ့ၤကသ့ဝဲအဂီၢ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဒ်န့ၣ်အသိး ကၠဲကၠဲဖိနီၢ်ကစၢ်ဒၣ်ဝဲ မဟါကစ့ၢ်ကီးလူၤဘှီး ဒီးအလိၤကိၢ် ဒီးအမိၢ်လဲၤဆှၢလၢဆ့ကၤစ့ၢ်ကီးလီၤ. ကစၢ်ယွၤကတဲာ်ကတီၤက့ၤတၢ်ဂံၢ်တၢ်ဘါလၢအလိၤအကြၢးဒီးအီၤ ကအိၣ်ဆူၣ်အိၣ်ချ့ထီၣ်က့ၤဝဲဒ်ဖိသၣ်တဂၤအသိး, အီၣ်ဝဲကနုာ်မံဝဲကန့ၢ်ကလိာ်ခိၣ်လိာ်ကွဲ ဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢမိၢ်လၢအအိၣ်ဒီးဟုးဒီးသးသ့ၣ်တဖၣ်, ပသ့ၣ်ညါလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး ဆံးစၢ်ထီၣ်ဘၣ်ဝဲဒၣ်တဂၤဘၣ်တဂၤအဃိဒီး ပစံးဘျုးကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးန့ၣ် မိၢ်လၢအိၣ်ဒီးဟုးဒီးသးလၢအိၣ်ဒံးဝဲဒၣ်အဃိဒီး ဘါထုကဖၣ်ဆၢဂ့ၤဆၢဝါက့ၤ မိၢ်သးစၢ်သ့ၣ်တဖၣ်လၢအိၣ်ဒီးဟုးဒီးသး, ခီဖျိလၢယွၤအဘျုးအဖှိၣ်အဃိဒီး တုၤလၢမုၢ်လါဘၣ်ဒၣ်လဲာ် ကဆံးစၢ်ထီၣ်ဘၣ်ဒၣ်ဂ့ၤဂ့ၤဘၣ်လၢယွၤအတၢ်ဆိၣ်ဂ့ၤအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤလီၤ. တနီၤနီၤန့ၣ်န့ၣ် လဲၤဆံးစၢ်ထီၣ်ဝဲဒၣ်လၢတၢ်ဆါဟံၣ်, တနီၤနီၤန့ၣ်လၢဟံၣ်ဃီ တၢ်အိၣ်တၢ်ဆိးအလီၢ်လီၤ. အဃိဒီးဒ်လဲၣ်ဂ့ၤဒ်လဲၣ်န့ၣ် ယွၤပကစၢ်ကဆိၣ်ဂ့ၤက့ၤ ကပၢပၢၤက့ၤ မိၢ်လၢအိၣ်ဒီးဟုးဒီးသးကိးဂၤဒဲး လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ဖိမ့ၢ်ဂ့ၤ မိၢ်မ့ၢ်ဂ့ၤ ကအိၣ်ဆူၣ်အိၣ်ချ့ဒီးကဘၣ်ဆိၣ်ဂ့ၤဆိၣ်ဝါလၢယွၤအဂီၢ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ပစံးဘျုးက့ၤနၤလၢနဆိၣ်ဂ့ၤက့ၤဝဲဒၣ် ပမ့ၢ်ယွၤအပှၤမၤသကိးတၢ် ဒ်တၢ်မၢဖိသ့ၣ်တဖၣ်အသိးန့ၣ်ဒီး ပသ့ၣ်နီၣ်လီၤဆီဒၣ်တၢ် ဖိခွါသရၣ်စီဆှံဒီးဟံၣ်ဖိဃီဖိဒူၣ်ဖိထၢဖိတဖၣ် လၢတၢ်မၤသကိးတၢ်သးခုကစီၣ်တၢ်ဖံးတၢ်မၤ ဟ့ၣ်ထီၣ်တၢ်အဂ့ၤကတၢၢ် မၤလၤကပီၤကစၢ်သးဘိယွၤအသိး အဝဲအိၣ်စ့ၢ်ကီးဒီး ကလံၤတၢ်ဆူးတၢ်ဆါလၢအမ့ၢ်လၢာ်အိၣ်ဒံးဝဲဒၣ်အဃိဒီး တဘျီတဘျီစ့ၢ်ကီးဘၣ်တူၢ်ဘၣ်လဲၤခီဖျိဝဲစ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဒုးအိၣ်ဆူၣ်အိၣ်ချ့အီၤ ကလဲၤခီဖျိဒီးမူဒီးမၤဘၣ်ဒံးယွၤတၢ် ဖံးတၢ်မၤဒီးကဲထီၣ်ဘၣ်ဒံးတၢ်ဆိၣ်ဂ့ၤကျဲးစၢး တၢ်အုၣ်သးအဂ့ၤကတၢၢ် ဃုာ်ဒီးမၤသးဘိလၢတၢ်မၤလိမၤဒိးကစၢ်ယွၤအကလုၢ်ကထါ လံာ်စီဆှံကၠိစ့ၢ်ကီး ခီဖျိလၢယွၤအဘျုးအဖှိၣ်အဃိဒီး ခီဖျိလၢကစၢ်ယွၤအတၢ်ဆှၢအဃိန့ၣ်ဒီး မၤလိဘၣ်တၢ်တကတီၢ် တနံၣ်အတၢ်ဖံးတၢ်မၤ တနံၣ်အတၢ်မၤလိ ဒီးခဲအံၤစ့ၢ်ကီး အဝဲသ့ၣ်တဖၣ်ကဘၣ်လီၤစ့ၢ်ကီးတၢ်စူၤခါတၢ်မၤလိအဃိဒီး တံၤသကိးဒီပုၢ်ဒီဝဲၢ်သ့ၣ်တဖၣ် ပှၤမၤလိတၢ်ကၠိဖိသ့ၣ်တဖၣ် လၢတၢ်စူၤခါကတီၢ်လၢတၢ်ဟ့ၣ်လီၤသးလၢတၢ်မၤလိတၢ်ဟ့ၣ်တၢ်သိၣ်လိအဆၢကတီၢ်စ့ၢ်ကီး ကစၢ်ယွၤကကွၢ်က့ၤဆိၣ်ဂ့ၤဆိၣ်ဝါက့ၤ ပလံာ်စီဆှံကၠိဖိကိးဂၤဒဲးလၢတၢ်လီၢ်ကိးတီၤဒဲး လၢတၢ်အိၣ်ဖှိၣ်တဖုဘၣ်တဖုမ့ၢ်ဂ့ၤ, လၢတၢ်မၢလီၤတတီၤမ့ၢ်တတီၤဘၣ်တတီၤမ့ၢ်ဂ့ၤ, လၢတၢ်ဟ့ၣ်လီၤသးဒီး ဟ့ၣ်တၢ်အဂ့ၤကတၢၢ်အသိးန့ၣ် ကစၢ်ယွၤကသူအီၤဆိးကါဆိးဂ့ၤအီၤ, ဒီးကမၤဝဲဒၣ်တၢ်အဂ့ၤကတၢၢ်, ဒီးကဟ့ၣ်ထီၣ်တၢ်အဂ့ၤကတၢၢ် ယွၤမံၤကဘၣ်တၢ်ဆှၢပတြၢၤဒီးမၤလၤကပီၤအီၤ ခီဖျိလၢပဖိမုၣ်ဖိခွါ လံာ်စီဆှံကၠိဖိသ့ၣ်တဖၣ် ကသ့န့ၢ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ကစၢ်ယွၤဧၢ, ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ်ဒ် ပသရၣ်ကျိာ်ဝါဒီးအမၤသးဘိဒီးဖိမုၣ်ဖိခွါလၢကစၢ်ဆိၣ်ဒီးဟ့ၣ်န့ၢ်သါအီၤလီၤ. ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီးမၤလိမၤဒိးဘၣ်ကဒီးဝဲဒၣ် ကစၢ်အကလုၢ်ကထါဒီးကဘၣ်ကွဲးဟ့ၣ်ထီၣ်တၢ်ဂ့ၢ်သ့ၣ်တဖၣ်အဃိဒီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဟ့ၣ်ဘၣ်စ့ၢ်ကီးအီၤခိၣ်နူာ် တၢ်ဆိကမိၣ်ဆိကမးတၢ်ကူၣ်သ့ ကမ့ၢ်တၢ်ခီဖျိကစၢ်သးဘိယွၤအီၤဒ်အဝဲမ့ၢ်ပှၤတဂၤလၢ ဟ့ၣ်လီၤပာ်စီဆှံသးဒီးကဲထီၣ်ဒံး တၢ်ဆိၣ်ဂ့ၤကျဲးစၢးအါမးအသိးန့ၣ် လၢတၢ်ဘၣ်ထွဲ ဒီး ပခရံာ်တၢ်အိၣ်ဖှိၣ်မ့ၢ်ဂ့ၤ, လၢတၢ်ဘၣ်ထွဲဒီးပၢ်သ့ၣ်တဖၣ်မ့ၢ်ဂ့ၤ, ဒ်ခိၣ်နၢ်လၢအဂ့ၤတဂၤအသိး ကစၢ်ယွၤဆိၣ်ဂ့ၤတ့ၢ်လံအီၤအသိးန့ၣ်ဒီး ကစၢ်ကဆှၢအီၤ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ မၤသးဘိလၢဘၣ်ထွဲဒီးမ့ၢ်ဂ့ၤ, ဖိမုၣ်ဖိခွါခံဂၤမ့ၢ်ဂ့ၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်အဖိဒိၣ်မုၣ်သရၣ်ဖီကဘိၣ်ဝါ မ့ၢ်ပှၤသးစၢ် မ့ၢ်စ့ၢ်ကီးဖိတဂၤလၢ ဟ့ၣ်လီၤပာ်စီဆှံအသးလၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ဒ်တၢ်သ့တၢ်လၢ်လၢအိၣ်ဒီးအီၤ မၤဝဲအဂ့ၤကတၢၢ် လၢပိာ်မုၣ်ကရၢမ့ၢ်ဂ့ၤ, လၢခးတၢ်မ့ၢ်ဂ့ၤ, ဒ်န့ၣ်အသိး လၢ သူၣ်ဘီၣ်သးစၢ်မ့ၢ်ဂ့ၤ, ကစၢ်ယွၤဆိၣ်ဂ့ၤတ့ၢ်လံအီၤအသိးန့ၣ်ဒီး ကစၢ်ယွၤကဆှၢဒံးအီၤ မုၢ်နံၤမုၢ်သီဆူညါလၢကဘၣ်လဲၤခီဖျိဝဲ ကအိၣ်ဆူၣ်အိၣ်ချ့မူဒီးမၤဘၣ်ဒံးယွၤအတၢ်ဖံးတၢ်မၤဒီးကဲထီၣ်ဒံးတၢ်ဆိၣ်ဂ့ၤကျဲးစၢး တၢ်အုၣ်သးအဂ့ၤကတၢၢ် ဃုာ်ဒီးမိၢ်လၢမုၢ်တံၢ်ဖှီၣ်တီၤအဆၢကတီၢ်စ့ၢ်ကီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးဘၣ်. ကစၢ်ယွၤကမၤပှဲၤက့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၣ်ကြၢးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလၢ တၢ်ဖံးသကိးမၤသကိးအပူၤစ့ၢ်ကီးန့ၣ် ပသ့ၣ်ညါစ့ၢ်ကီးလၢ ပအိၣ်စ့ၢ်ကီးဒီးမိၢ်ပၢ်သူၣ်က့သးပှၢ်သ့ၣ်တဖၣ်လီၤ. ပညါဘိနီၢ်ကစၢ်ဒၣ်ဝဲကစၢ်ယွၤဧၢ, ပသ့ၣ်ညါစ့ၢ်ကီးလၢမ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ လၢပဝဲဖိလံၤသ့ၣ်တဖၣ်အဂီၢ်လီၤ. ဒီးလၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီး မ့ၢ်ခိၣ်နၢ်တဂၤလၢဟ့ၣ်လီၤပာ်စီဆှံအသး ဒီးမၤလိဘၣ်ကစၢ်ယွၤအကလုၢ်ကထါအသိးန့ၣ်န့ၣ်ဒီး ပသ့ၣ်ညါလၢကစၢ်ယွၤဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါဒံးအကြၢးဒီးအီၤလီၤ. ဘၣ်မနုၤန့ၣ် အဝဲအိၣ်ဒီး ပျိၢ်ဃံသ့ၣ်တဖၣ်လၢအတဲာ်ထီၣ် ဒီးအယီၢ်ဒ့ဆါ ဒီးအခီၣ်စ့ၢ်ကီးန့ၣ် တဘျီတကံ ဘၣ်တူၢ်ဘၣ်လဲၤခီဖျိဝဲကီကစီဒီလီၤ. ဘၣ်ဆၣ်သနာ်က့ဒီး သးအိၣ်မၤယွၤအတၢ်ဖံးတၢ်မၤ သူၣ်ဆူၣ်သးဂဲၤ လၢတၢ်မၤသကိးတၢ်အဃိဒီး ကစၢ်ယွၤအဘျုးအဖှိၣ်အဃိဒီး တၢ်ဂံၢ်တၢ်ဘါလၢအအိၣ်ဒီးအီၤန့ၣ်ဒီး မ့ၢ်ဒၣ်ကစၢ်ယွၤဆိၣ်ဂ့ၤတ့ၢ်လံအဃိဒီး မၤလၤကပီၤကစၢ်ယွၤအဂ့ၤဒီးအဂ့ၤကတၢၢ်အသိးန့ၣ်ဒီး မုၢ်နံၤမုၢ်သီဆူညါလၢကလဲၤခီဖျိဝဲစ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါဒံးအီၤဆှၢဒံးအီၤ ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါဒီးမၤဘၣ်ဒံးယွၤအတၢ်ဖံးတၢ်မၤ ဒီးကဲထီၣ်ဘၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ်ကသ့ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဖိခွါသၢဂၤဒီးဟံၣ်ဒူၣ်ဃီထၢ ဒီးဖိခွါသဘျ့တဂၤစ့ၢ်ကီး ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ မိၢ်ဒုးအိၣ်ဒီးတၢ်နာ်လၢလၢပှဲၤပှဲၤ အါလီၤလၢကစၢ်ယွၤအစုပူၤ မုၢ်တနံၤကမ့ၢ်က့ၤ ပှၤတဖၣ်လၢထံၣ်န့ၢ်က့ၤခရံာ်တၢ်မ့ၢ်တၢ်တီနီၢ်နီၢ်ကစၢ် ဒီးသးလဲလိာ်က့ၤသးဒီးဟဲက့ၤက့ၤဆူကစၢ်အခီၣ်ထံးမဲာ်ညါလီၤ. အဃိဒီးဒ်မိၢ်အိၣ်ဒီးတၢ်နာ်ဒီးအါလီၤသးလၢကစၢ်ယွၤအစုပူၤအသိးန့ၣ်ဒီး ကထံၣ်ဘၣ်က့ၤ တၢ်မူထီၣ်ဂဲၤထီၣ် တၢ်ဒိၣ်ထီၣ်ထီထီၣ် တၢ်လဲလိာ်ကမၤက့ၤအသး လၢဖိသ့ၣ်တဖၣ်အပူၤ ဒီးဒဲးမ့ၢ်သ့ၣ်တဖၣ်အပူၤ ဒီးမုၢ်တနံၤကကဲထီၣ်ဘၣ်စ့ၢ်ကီးဒ် ပှၤပိာ်က့ၤကစၢ်ခရံာ်အခံ မၤက့ၤကစၢ်ယွၤအတၢ်ဖံးတၢ်မၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပအိၣ်စ့ၢ်ကီးဒီးမိၢ်သးပှၢ်ပၢ်သးပှၢ်သ့ၣ်တဖၣ်လၢပသိးပကျါ လၢမုၢ်တံၢ်ပှၢ်တီၤအဆၢကတီၢ်လီၤ. ပသ့ၣ်ညါလၢပညါဟူမုၢ်မိၢ်မ့ၢ်ဂ့ၤ, ပညါအ့ဆိၣ်မ့ၢ်ဂ့ၤ, မၤမုၢ်မၤမဲရံၤသ့ၣ်တဖၣ်, ဒီးပညါအထံကီၢ်မိၢ်သ့ၣ်တဖၣ်လၢမုၢ်တံၢ်ပှၢ်တီၤအဆၢကတီၢ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးအီၤဘၣ်. ဘၣ်ဆၣ်သနာ်က့ဒီးကစၢ်ယွၤဆိၣ်ဂ့ၤအီၤ ပာ်မူဒံးအီၤ မိၢ်သ့ၣ်တဖၣ်အံၤမ့ၢ်မိၢ်လုၢ်ဒိၣ်ပှ့ၤဒိၣ်တဖၣ် လၢအဲၣ်ထူအဲၣ်ယွၤပာ်ဒိၣ်ထူပာ်ဒိၣ်ယွၤအိၣ်လၢကစၢ်ယွၤအဂၢၢ်ပူၤထီဘိလီၤ. အဃိဒီးဆၢဂ့ၤဆၢဝါဘါထုကဖၣ်လၢကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤ ဒီးမၤပှဲၤက့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလိၤကြၢးဒီးကိးဂၤဒဲးတက့ၢ်. ဒ်န့ၣ်အသိးလီၤ ပတံၤအဲကလၣ်ပၢ်မ့ၢ်ဂ့ၤ, ပတံၤစၢ်စၢ်ပၢ်မ့ၢ်ဂ့ၤ, ပတံၤဂ့ၤလၢ်ပၢ်မ့ၢ်ဂ့ၤ, ဒီးဒ်န့ၣ်အသိးပတံၤကွံလၢ်ၡံပၢ်သ့ၣ်တဖၣ်လၢမုၢ်တံၢ်ပှၢ်တီၤအဆၢကတီၢ် ပသ့ၣ်ညါလၢမိၢ်ပၢ်သ့ၣ်တဖၣ်အံၤန့ၣ်ဒီး မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ်လၢလီၤယူးယီၣ်ပာ်ကဲလီၤအဲၣ်လီၤကွံလၢကစၢ်ယွၤအမဲာ်ညါလီၤ. ဒီးမ့ၢ်ပၢ်လုၢ်ဒိၣ်ပှ့ၤဒိၣ်တဖၣ်လၢ အိၣ်မူ တကတိၤတၢ်အါအါဘၣ်, ဒုးနဲၣ်ပှၤ ဒီးအိၣ်မူပၠးပှၤလၢတၢ်အိၣ်မူသကဲးပဝးလၢတၢ်စူၢ်တၢ်နာ် သူၣ်လီၤန့ၢ်ပှၤအဃိဒီး ပဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢ ပၢ်သ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ မူဒီးကလဲၤခီဖျိဘၣ်ဒ်မုၢ်နံၤမုၢ်သီလၢယွၤအတၢ်ဆိၣ်ဂ့ၤန့ၣ်တက့ၢ်. ပတံၤစတဲထူဖးမ့ၢ်ဂ့ၤ, ဒ်န့ၣ်အသိးပပုၢ်ဒ့ခွါကၠၢ်သ့မ့ၢ်ဂ့ၤ, ဒ်န့ၣ်အသိးပပုၢ်ဒ့ခွါ ဟဲဒိၣ်စိဖးမ့ၢ်ဂ့ၤ, တံၤအီၣ်ကီၢ်မ့ၢ်ဂ့ၤ, ကစၢ်ယွၤဧၢ, နဆိၣ်ဂ့ၤတ့ၢ်လံအဝဲသ့ၣ်တဖၣ် လၢယွၤအဂၢၤပူၤအိၣ်ဒီး ဟဲဒီးဘူၣ်သကိးဘါသကိးယွၤအသိး ကစၢ်ယွၤကဆိၣ်ဂ့ၤဆိၣ်ဝါအီၤကိးဂၤဒဲး, အိၣ်ဆူၣ်အိၣ်ချ့ ဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးဒ်န့ၣ်အသိးပညါန့ၢ်သါမ့ၢ်ဂ့ၤ, ဒီးဒ်န့ၣ်အသိးပညါ ပနီၢ်ဘဲဖီမ့ၢ်ဂ့ၤ, ဒီးပညါမိၢ် ဒီးညါစီၤပြံၣ်မိၢ်သ့ၣ်တဖၣ်, ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးကိးဂၤဒဲး ကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါ, မူဒီးလဲၤခီဖျိဘၣ်ဒ်မုၢ်နံၤမုၢ်သီသ့ၣ်တဖၣ် ဘၣ်ဆိၣ်ဂ့ၤဆိၣ်ဝါဒီးကဲထီၣ်ဒိၣ်ထီၣ်ထီ, ဒိဂ့ၤတဲာ်ဘၣ်လၢတၢ်စူၢ်တၢ်နာ်လၢတၢ်အိၣ်မူသကဲးပဝးလၢတၢ်ဖံးတၢ်မၤအသိး, ကစၢ်ယွၤကဆှၢဒံးအီၤဆိၣ်ဂ့ၤဆိၣ်ဝါဒံးအီၤတက့ၢ်. ဒ်န့ၣ်အသိးလီၤ ပသ့ၣ်နီၣ်လီၤဆီဒၣ်တၢ် ပပၢ်သရၣ်ဒိၣ်စိ ဒီးအမါသးဘိ ဒီးဖိမုၣ်ခွါဟံၣ်ဖိဃီဖိဒူၣ်ဖိထၢဖိပှၤမၤသကိးတၢ်ကိးဂၤဒဲးလီၤ. ပပၢ်သရၣ်ဒိၣ်စိနီၢ်ကစၢ်ဒၣ်ဝဲလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် တုၤလၢမုၢ်တံၢ်ပှၢ်ထီၣ်အဆၢကတီၢ်ဒၣ်လဲာ် မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢကစၢ်ယွၤဆိးကါအီၤသူအီၤ ဒ်တၢ်သ့တၢ်လၢ်လၢအိၣ်ဒီးဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါ ကဲထီၣ်ဘၣ်စ့ၢ်ကီးဒ်ပှၤအုၣ်သးအိၣ်ဒီးတၢ်သးစဲလၢတၢ်ကွဲးလံာ်ကွဲးလဲၢ် အဃိဒီးကစၢ်ယွၤဆိၣ်ဂ့ၤတ့ၢ်လံအီၤအသိးန့ၣ် ပှၤလၢဖးဘၣ်အလံၤကိးဂၤဒဲး ပနာ်လၢ ကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ် ကဒိးန့ၢ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါ ဟ့ၣ်ခီဟ့ၣ်နီၤကဒီးဆူညါ လၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ အဃိဒီးပသရၣ်မုၣ်နီၢ်ကစၢ်ဒၣ်ဝဲ လၢဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်ဒၣ်လဲာ် တမ့ၢ်ဘၣ်တူၢ်ဝဲထဲတဂၤအီၤဘၣ် တအိၣ်ထဲတဂၤအီၤဘၣ် ကစၢ်ယွၤအိၣ်ဒီးအီၤ ကစၢ်ယွၤဆိၣ်ဂ့ၤတ့ၢ်လံအီၤ ကစၢ်ယွၤဟ့ၣ်တ့ၢ်လံအီၤ သးအဂံၢ်ဘါနီၢ်ခိဂံၢ်ဘါအသိးန့ၣ်ဒီး တၢ်တူၢ်ဘၣ်ခီၣ်ဘၣ်နီၢ်ခိတၢ်ဆူးတၢ်ဆါတမံၤအံၤ ပှၤလၢမၤဘျါက့ၤအီၤသ့မ့ၢ်ဒၣ်ထဲကစၢ်သးဘိယွၤအသိး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပမိၢ်သရၣ်မုၣ်ကအိၣ်ဆူၣ်အိၣ်ချ့ ဒီးကလဲၤခီဖျိဘၣ်ဒ်မုၢ်နံၤမုၢ်သီသ့ၣ်တဖၣ် ပှဲၤဒီးယွၤအတၢ်ဆိၣ်ဂ့ၤဒီးလီၣ်ဖျါစ့ၢ် ကစၢ်ယွၤအလၤကပီၤနီၢ်နီၢ်ကသ့ ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ ပသ့ၣ်နီၣ်လီၤဆီဒၣ်တၢ် မၤမုာ်မုာ်နီၢ်ကစၢ်ဒၣ်ဝဲစ့ၢ်ကီး ကစၢ်ယွၤဧၢ နဆိၣ်ဂ့ၤအီၤ နယွၤအတၢ်ဂံၢ်တၢ်ဘါအသိးန့ၣ်ဒီး ကမူဒီးကလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါလၢတၢ်မၤယွၤအတၢ်ဖံးတၢ်မၤ မ့ၢ်ခိၣ်နၢ်တဂၤလၢအဟ့ၣ်မၤဘူၣ်မၤတီၢ်မၤလၤကပီၤတ့ၢ်လံကစၢ်သးဘိယွၤအသိး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဒ်လဲၤခီဖျိအီၤမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးလီၤ ပထံၣ်ဘၣ်လၢပအၣ်ထံၣ်နီၢ်လူနီၢ်ကစၢ်ဒၣ်ဝဲ လၢယွၤအဂၢၤပူၤ လၢယွၤအခီၣ်ထံးမဲာ်ညါကိးကတီၢ်ဒဲး မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢ ကဲထီၣ်မးတၢ်ဒိထီၣ်ထီဒိဂ့ၤတဲာ်ဘၣ်လၢပဂီၢ်လီၤ. ကစၢ်ယွၤဆိၣ်ဂ့ၤတ့ၢ်လံအီၤ, ကစၢ်ယွၤဟ့ၣ်တ့ၢ်လံအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃုာ်ဒီးဖိမုၣ်ဖိခွါလၢဘၣ်ထွဲဒီးအီၤလၢတၢ်ဖံးတၢ်မၤ တဂၤဘၣ်တဂၤတၢ်ဖံးတၢ်မၤတၢ်အိၣ်တၢ်ဆိး မ့ၢ်တဒ်သိးဘၣ်ဆၣ်သနာ်က့ဒီး ဖဲသူၣ်လီၤဆီလီၤအသးအလီၢ်န့ၣ်ဒီး ကမ့ၢ်ဖိတဖၣ်လၢအဲၣ်ကစၢ်ပျံၤကစၢ်ဘၣ်ဆိၣ်ဂ့ၤဆိၣ်ဝါလၢယွၤ ဒီးတၢ်ဖံးတၢ်မၤတဖၣ် ကစၢ်ယွၤကဒုးကဲထီၣ်လိၣ်ထီၣ်ဒုးဘၣ်ဘျုးအီၤဘၣ်ဆိၣ်ဂ့ၤဆိၣ်ဝါအီၤ ဒီးကကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ် လၢသးသမူတၢ်လဲၤခါဆူညါအဂီၢ်သ့ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တံၤတၢ်ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ် မိၢ်ပၢ်မံၤပှၢ်ခံဒဲးလၢဘၣ်ထွဲဒီးဖိမုၣ်ဖိခွါကိးဂၤဒဲးစ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ဒီးဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါ လၢသးသမူတၢ်လဲၤပူၤ ဒီးကဘၣ်ဆိၣ်ဂ့ၤဆိၣ်ဝါ ဒီးကဲထီၣ်ဘၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်ကသ့ဆိၣ်ဂ့ၤက့ၤဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအီၤတက့ၢ်. ကိးတူလ့ဒီးအမါသးဘိဒီးဖိမုၣ်ဖိခွါလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤ, ကစၢ်ယွၤကကွၢ်က့ၤအီၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, လဲၤတၢ်က့ၤတၢ်လၢသိလ့ၣ်တၢ်လဲၤတၢ်က့ၤကပူၤဖျဲးဒီးတၢ်မံစူၣ်မံခ့, ပူၤဖျဲးဒီးတၢ်ဆူးအၢဆါသီမုၣ်ကီၤလံၢ်တၢ်လ့ပစီကအိၣ်က့ၤအီၤဒဲး, ဒီးတၢ်ဘၣ်ထွဲဒီးခိၣ်နၢ်, တၢ်ဘၣ်ထွဲဒီးပှၤမၤသကိးတၢ်ခဲလၢာ် ကမ့ၢ်တၢ်ဘၣ်ထွဲလၢစရီတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, မူသကိးလဲၤသကိးတၢ်ထွဲဘၣ်ထွဲဘၣ်လၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်ကသ့န့ၣ်, ပၢ်ယွၤဧၢ, ပလိၣ်ဘၣ်စ့ၢ်ကီးဒ်နတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးလီၤ သ့ၣ်နီၣ်လီၤဆီဒၣ်တၢ်ဒ် ပတံၤသရၣ်သးဒံဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်စ့ၢ်ကီးန့ၣ်လီၤ. မ့ၢ်ပှၤလၢအဲၣ်ယွၤတၢ်သးခုကစီၣ်တၢ်ဖံးတၢ်မၤဟ့ၣ်လီၤပာ်စီဆှံအသးအသိးန့ၣ်ဒီး ပသ့ၣ်ညါလၢ ပသရၣ်နီၢ်ကစၢ်ဒၣ်ဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးဘၣ် အိၣ်စ့ၢ်ကီးဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် ဟၢဖၢကျၢၤတဘျီဘျီန့ၣ် ဘၣ်အီၤတမုာ်စ့ၢ်ကီးဘၣ်. ဒီးဒ်န့ၣ်အသိးအိၣ်စ့ၢ်ကီးဒီးသွံၣ်ထီၣ်တၢ်ဆူးတၢ်ဆါ ဒီးဆံးတၢ်ဆူးတၢ်ဆါလၢမၤတံာ်တာ်အီၤလီၤ. ဃ့ကညးလၢကစၢ်သးဘိယွၤကမၤပှဲၤက့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၣ်ကြၢးဒီးအီၤ, ဒီးကမူဒီးကလဲၤခီဖျိဘၣ်ဒံးဒီးမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤ ခီဖျိတၢ်ဆှၢပှၤဆူးပှၤဆါပှၤဂံၢ်စၢ်ဘါစၢ်မ့ၢ်ဂ့ၤ, ခီဖျိတၢ်ဟ့ၣ်ခီဟ့ၣ်နီၤဘၣ်ယွၤအကလုၢ်ကထါမ့ၢ်ဂ့ၤ, ခီဖျိတၢ်မၤတၢ်သးခုကစီၣ်တၢ်ဖံးတၢ်မၤ ခီဖျိလၢထုးထီၣ်ဘၣ်ဝဲဒၣ်တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, အဃိဒီးတၢ်သ့တၢ်လၢ်အိၣ်အါမးလၢမၤလၤကပီၤဘၣ်ကစၢ်သးဘိယွၤအသိး, ကစၢ်ယွၤကဆိၣ်ဂ့ၤဆိၣ်ဝါဒံးအီၤ, ဃုာ်ဒီးပသရၣ်မုၣ်နီၢ်ကစၢ်ဒၣ်ဝဲလၢတၢ်မၤသကိးတၢ်လီၤ. ပသ့ၣ်ညါလၢပသရၣ်မုၣ်နီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီးခီၣ်လ့ၢ်ခိၣ်တၢ်ဆူးတၢ်ဆါလၢမၤတံာ်တာ်အီၤစ့ၢ်ကီးန့ၣ်လီၤ. ကစၢ်ယွၤကမၤဘျါက့ၤအီၤဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ, မူဒီးကလဲၤခီဖျိဘၣ်ဒံးဒီး လဲၤသကိးတၢ်ကတၢၢ်ကတၢၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ ပူၤန့ၣ်တက့ၢ်. ဖိမုၣ်ဖိခွါသ့ၣ်တဖၣ် တနီၤမ့ၢ်ပှၤလၢအမၤလိတၢ်လၢကစၢ်ယွၤအကလုၢ်ကထါလံာ်စီဆှံကၠိ တဖျိထီၣ်ဒံးဘၣ်. ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢယွၤအဘျုးအဖှိၣ်အဃိဒီး မၤလိမၤဒိးဘၣ်တ့ၢ်လံတၢ်အသိးန့ၣ် ကစၢ်ယွၤကဆှၢဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ ကအိၣ်ဆူၣ်အိၣ်ချ့ ဘၣ်ဆိၣ်ဂ့ၤဆိၣ်ဝါလၢယွၤ ဖိတနီၤမ့ၢ်ပှၤသ့ၣ်တဖၣ်လၢမၤလိတၢ်လၢတီၤကၠိ အဃိဒီးကစၢ်ဧၢ လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီး ဖိမုၣ်ဖိခွါသ့ၣ်တဖၣ်မ့ၢ်ပှၤလၢ မၤလၤကပီၤဘၣ်တ့ၢ်လံကစၢ်သးဘိယွၤလၢအတၢ်သ့တၢ်လၢ်သ့ၣ်တဖၣ်အသိးန့ၣ်ဒီး ကစၢ်ယွၤဆိၣ်ဂ့ၤတ့ၢ်လံအီၤ ဆှၢတ့ၢ်လံအီၤအသိးန့ၣ်ဒီး ကလဲၤခီဖျိကဒီးမုၢ်နံၤမုၢ်သီဆူညါ လီၣ်ဖျါစ့ၢ်ကစၢ်ယွၤအလၤကပီၤနီၢ်နီၢ် လၢတၢ်စူၢ်တၢ်နာ်လၢတၢ်အိၣ်မူသကဲးပဝးလၢတၢ်ဖံးတၢ်မၤဒၣ်အစုကသ့ဆိၣ်ဂ့ၤက့ၤဒီးမၤစၢၤက့ၤန့ၣ်တက့ၢ်. လၢဟံၣ်ပူၤဃီပူၤစ့ၢ်ကီး အိၣ်စ့ၢ်ကီးဒီးမိၢ်သးပှၢ်ပၢ်သးပှၢ်ဖံသးပှၢ်သ့ၣ်တဖၣ်လီၤ. ဖံမုၢ်ကၠိၣ်မ့ၢ်ဂ့ၤ ဖံဝံၣ်စွဲမ့ၢ်ဂ့ၤ ဖံသူမဲ ဖံသူမဲသ့ၣ်တဖၣ် သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါ ဒီးဒ်အမ့ၢ်ဝဲဒၣ်မိၢ်သးပှၢ်ပၢ်သးပှၢ်သ့ၣ်တဖၣ်အသိးန့ၣ်ဒီး အိၣ်ဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်လၢမၤစံၣ်တၢ်အီၤအါမံၤအါမံၤကစီဒီလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤသ့ၣ်တဖၣ်ဒီးကလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါ လၢယွၤအတၢ်ဆိၣ်ဂ့ၤကသ့န့ၣ် ပၢ်ယွၤဧၢ, ပလိၣ်ဘၣ်စ့ၢ်ကီးဒ်နတၢ်ဆိၣ်ဂ့ၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပသ့ၣ်နီၣ်လီၤဆီဒၣ်တၢ်ဒ် မိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢမှံတံၢ်ပှၢ်တီၤအဆၢကတီၢ်လီၤ. ပညါအဲၣ်ဒြူမိၢ်မ့ၢ်ဂ့ၤ, ဒ်န့ၣ်အသိး ပညါအဲၣ်ၡံဝါမိၢ်မ့ၢ်ဂ့ၤ, ဖံအ့ဖြ့ၣ်မိၢ်မ့ၢ်ဂ့ၤ, ဖံစဲးစၢ်ဖံသ့ၣ်တဖၣ်, ဒီးညါစံလၤဟဲမိၢ်, ဒီးဒ်န့ၣ်အသိး ညါထူအ့မိၢ်သ့ၣ်တဖၣ်, ဒီးဒ်န့ၣ်အသိး ပသ့ၣ်ညါဆၢက့ၤလၢညါမ့ၢ်အဲၣ်ယဲၢ် ညါအဲၣ်ထူသ့ၣ်တဖၣ် အိၣ်ဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤစ့ၢ်ကီးန့ၣ်လီၤ. ပနီၢ်အဲၣ်ထူနီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး ဒ်မ့ၢ်ခိၣ်နၢ်တဂၤအသိး ဟ့ၣ်လီၤတ့ၢ်လံအသးလၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးလၢတၢ်ဘၣ်ထွဲဒီးဖိလံၤတဖၣ်လၢတၢ်ဟံးစုနဲၣ်ကျဲ ဒီးဟ့ၣ်ကူၣ်ဟ့ၣ်ဖးလၢမူသကိးမၤသကိးတၢ် လၢပလူၤသီဖီဒ်အတၢ်လဲၤ ခီဖျိလၢတၢ်ဖီအီၣ်တ့ၢ်အီၣ်တကပၤမ့ၢ်ဂ့ၤ, ခီဖျိလၢတၢ်ဆါတၢ်ပှ့ၤ လၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အီၤဒ်မ့ၢ်ပှၤပၢၢ်ဆၢတဂၤမ့ၢ်ဂ့ၤ, ကစၢ်ယွၤဧၢ, မူဒါဒီးတၢ်ဖံးတၢ်မၤအိၣ်ဝဲဒၣ်လၢအစုပူၤဒီးမူဒီးမၤတ့ၢ်လံဝဲအဂ့ၤကတၢၢ်အသိး အိၣ်စ့ၢ်ကီးဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်လၢဘၣ်ဒုးနဲၣ်အသး, ဒီးဘၣ်အီကသံၣ်ဖီၣ်ကသီဖီၣ်တဘျီဘၣ်တဘျီအဃိဒီး ကစၢ်ယွၤကမၤပှဲၤက့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလိာ်ကြၢးဒီးအီၤ ဒ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤအသိးန့ၣ်ဒီး ကစၢ်ယွၤဧၢ, နကဆှၢဒံးအီၤ နကဆိၣ်ဂ့ၤဆိၣ်ဝါဒံးအီၤဃုာ်ဒီး ဖိမုၣ်ဖိခွါ ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးကိးဂၤဒဲးဃုာ်ဒီးပတံၤနီၢ်ကစၢ်ဒၣ်ဝဲလၢတၢ်မၤသကိးတၢ် ဃုာ်ဒီး ပဖိမုၣ်သရၣ်မုၣ် အဲၣ်ခုၣ်ဒီးအဝၤသးဘိတံၤထိၣ်ဖိသ့ၣ်တဖၣ် လၢတၢ်မၤသကိးတၢ် လၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ မ့ၢ်ခိၣ်နၢ်တဖၣ်လၢအဲၣ်တၢ်သးခုကစီၣ်တၢ်ဖံးတၢ်မၤ ဒီးမ့ၢ်ပှၤသ့ၣ်တဖၣ်လၢဟဲလီၤစၢၤလီၤသွဲၣ် လၢမိၢ်ပၢ်ဖံဖုလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ အဲၣ်တူၢ်တံၤတူၢ်တမှံၤ အဲၣ်ဟ့ၣ်မၤအူမၤတီၢ်အသိးန့ၣ်ဒီး ကစၢ်ယွၤဧၢ, နဆိၣ်ဂ့ၤအီၤ နသူအီၤ အဃိန့ၣ်ဒီး လၢတၢ်မၤသကိးတၢ်စ့ၢ်ကီးန့ၣ်ဒီး ဟံၣ်ဖိဃီဖိဒူၣ်ဖိထၢဖိတဖၣ်ကမူဒီးကလဲၤခီဖျိဘၣ်ဒံးဒီး မၤလၤကပီၤဘၣ်ဒံးကစၢ်သးဘိယွၤလၢသးသမူတၢ်လဲၤပူၤကသ့န့ၣ် ပၢ်ယွၤဧၢ, ပလိၣ်ဘၣ်စ့ၢ်ကီးဒ်နတၢ်ဆိၣ်ဂ့ၤန့ၣ်လီၤ. ဒ်နကတဲာ်ကတီၤတ့ၢ်လံတၢ်ဆိၣ်ဂ့ၤဆိၣ်ဝါ လၢပဖိမုၣ်ဖိခွါတၢ်ကဟုကယာ်ကၠိဖိသ့ၣ်တဖၣ်အဂီၢ်, ဒီးအဝဲသ့ၣ်တဖၣ်န့ၣ် သူၣ်လီၤဆီလီၤဘၣ်အသး အိၣ်ဘၣ်ဆိးဘၣ် အီၣ်ဘၣ်အီဘၣ် ဘၣ်ဆိၣ်ဂ့ၤဆိၣ်ဝါအသိးန့ၣ်ဒီး ပထံၣ်ဘၣ်လၢအိၣ်ဆူၣ်အိၣ်ချ့ကစီဒီလီၤ. ကစၢ်ယွၤကဆှၢဒံးအီၤ ဆိၣ်ဂ့ၤဆိၣ်ဝါဒံးအီၤ ပသရၣ်မုၣ်ကၠိခိၣ်နီၢ်ကစၢ်ဒၣ်ဝဲ မ့ၢ်တအိၣ်လၢပသိးပကျါဘၣ်ဆၣ်သနာ်က့ဒီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဃုာ်ဒီး ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးကိးဂၤဒဲးတက့ၢ်. ခဲအံၤန့ၣ်ဒီး ပသ့ၣ်ညါလၢပအိၣ်စ့ၢ်ကီးဒီးပှၤနဲၣ်တၢ် ပဖိမုၣ်သရၣ်မုၣ်ဘှ့ၣ်နီၢ်ကစၢ်ဒၣ်ဝဲလၢတၢ်မၤသကိးတၢ်ဃုာ်ဒီးဖိလံၤသ့ၣ်တဖၣ် ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါ ဒီးပဖိမုၣ်ဖိခွါလၢမၤလိတၢ် တၢ်ကဟုကယာ်ကၠိဖိကိးဂၤဒဲးစ့ၢ်ကီး ကမ့ၢ်သးစၢ်တဖၣ်လၢအဲၣ်ယွၤပျံၤယွၤပာ်ဒိၣ်ယွၤ မၤလၤမၤကပီၤဘၣ်ကစၢ်သးဘိယွၤ ဒ်အဝဲသ့ၣ်တဖၣ် မၤလိဘၣ်တၢ်ကူၣ်ဘၣ်ကူၣ်သ့လၢနီၢ်ခိအသိးလၢသူၣ်လၢသးစ့ၢ်ကီးန့ၣ်ဒီး ဒိးန့ၢ်ဘၣ်စ့ၢ်ကီးတၢ်ကူၣ်ဘၣ်ကူၣ်သ့ ခီဖျိတၢ်ဒ့တၢ်အူသ့ၣ်တဖၣ်မ့ၢ်ဂ့ၤ တၢ်သးအိၣ်စတြီၤပတြၢၤမၤလၤကပီၤကစၢ်သးဘိယွၤမ့ၢ်ဂ့ၤအဃိဒီး ကမ့ၢ်ဖိတဖၣ်လၢမုၢ်တနံၤကဲထီၣ်ဘၣ်စ့ၢ်ကီးဒ် ခိၣ်နၢ်ပှၤလုၢ်ဒိၣ်ပှ့ၤဒိၣ်ပှၤကူၣ်ဘၣ်ကူၣ်သ့ မၤလၤမၤကပီၤဘၣ်ဒံးကစၢ်သးဘိယွၤလၢအသးသမူတၢ်လဲၤပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိယွၤဧၢ, ဒ်နကတဲာ်ကတီၤတ့ၢ်လံတၢ်ဆိၣ်ဂ့ၤဆိၣ်ဝါ လၢပတၢ်သးခုကစီၣ်တၢ်ဖံးတၢ်မၤလီၤ. ထံကီၢ်တၢ်ဟူးတၢ်ဂဲၤ မ့ၢ်ဒ်လဲၣ်ဘၣ်ဆၣ်သနာ်က့ဒီး ပနာ်လၢပခရံာ်ဘီမုၢ်တၢ်သးခုကစီၣ်အံၤတဂုၤလီၤလီၢ်ခံဘၣ်. မ့မ့ၢ်တခီန့ၣ်န့ၣ်ဒီး ပအိၣ်စ့ၢ်ကီးဒီးပခဝ့ၡၢၣ်ခိၣ်နၢ်သ့ၣ်တဖၣ်လၢတၢ်မၤသကိးတၢ် လၢဝဲၤကျိၤတကျိၤဘၣ်တကျိၤမ့ၢ်ဂ့ၤ, ဒ်န့ၣ်အသိးပအိၣ်စ့ၢ်ကီးဒီးပကီၢ်အဘ့ၣ် 20 လၢတၢ်မၤသကိးတၢ်ကီၢ်ခိၣ်ကီၢ်နၢ် ကီၢ်ဖိကီၢ်လံၤသ့ၣ်တဖၣ်မ့ၢ်ဂ့ၤ, ကစၢ်ဧၢ, လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး ကီၢ်တဘ့ၣ်ဘၣ်တဘ့ၣ်အတၢ်လဲၤခီဖျိကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်ဒုးအိၣ်ဝဲဒၣ်အါမံၤအါကလုာ်စ့ၢ်ကီးလီၤ. ဘၣ်ဆၣ်သနာ်က့ဒီးပနာ်သပှၢ်ကတၢၢ်စ့ၢ်ကီးလၢပအိၣ်ဒီးပခိၣ်ပနၢ်သ့ၣ်တဖၣ်လၢဟ့ၣ်လီၤတ့ၢ်လံအသး လၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိးန့ၣ်ဒီး ကဂုၤထီၣ်ပသီထီၣ် ကဒိၣ်ထီၣ်ထီထီၣ်, ဒီးတဘျီဃီန့ၣ်လၢယွၤအဘျုးအဖှိၣ်အဃိန့ၣ်ဒီး ပခရံာ်ဘီမုၢ်တၢ်သးခုကစီၣ်န့ၣ်န့ၣ်ဒီး မုၢ်တနံၤ ကဝးက့ၤဟီၣ်ခိၣ်ဒီးပှၤကိးကလုာ်ကိးမျိုးဒဲးကတူၢ်လိာ်က့ၤခရံာ် ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢအဂီၢ် ဒီးကတီၤလီၤချံလီၤက့ၤအခီၣ်လၢကစၢ်အခီၣ်ထံးမဲာ်ညါ ကိးဂၤဒဲးကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တၢ်လဲၤခီဖျိကွၢ်ဆၢၣ်မဲာ်လၢမုၢ်မဆါတနံၤအံၤ တၢ်ဒုးတၢ်ယၤတဆိတ့ၢ်ဒံးဘၣ်. ဒ်န့ၣ်အသိးကဘီယူၤသ့ၣ်တဖၣ် ယဝ့ၤဝီၤတ့ၢ်လီၤ မ့ၣ်ပိၢ် ဒီးတၢ်စုၣ်တၢ်ပျၢ်သ့ၣ်တဖၣ် ကျိချံမျိာ်သၣ်သ့ၣ်တဖၣ် လၢထံဖိကီၢ်ဖိသ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ် တၢ်သုးလီၢ်သုးကျဲ တၢ်ဃ့ၢ်မှံဟးဖျိး ဒီးဒ်န့ၣ်အသိးန့ၣ် ဟံၣ်ဃီတၢ်သူၣ်ထီၣ်ဘှီထီၣ်သ့ၣ်တဖၣ် အူထီၣ်အီထီၣ် တၢ်အိၣ်တၢ်ဆိးတဖၣ်တဘၣ်လီၢ်ဘၣ်စးဘၣ်. ဘၣ်ဆၣ်သနာ်က့ဒီး ဆၢဂ့ၤဆၢဝါဘိၣ်ဘံဘါထုကဖၣ်စ့ၢ်ကီး လၢထံဖိကီၢ်ဖိသ့ၣ်တဖၣ် ဒူဖိသဝီဖိသ့ၣ်တဖၣ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ဖဲသုးလီၢ်သုးကျဲအိၣ်ဆိးဝဲအလီၢ်န့ၣ်ဒီး ကမ့ၢ်ပှၤလၢဃုထူဃုယွၤ ပာ်ဒိၣ်ထူပာ်ဒိၣ်ယွၤ ကမ့ၢ်ပှၤသ့ၣ်တဖၣ်လၢ ကစၢ်ယွၤသိၣ်လိအီၤလၢ အဝဲသ့ၣ်တဖၣ်အသးကအိးထီၣ်က့ၤအသး လၢတၢ်အဲၣ်ထူအဲၣ်ယွၤ ပာ်ဒိၣ်ထူပာ်ဒိၣ်က့ၤယွၤ ပလၢၢ်ဘၣ်က့ၤယွၤအတၢ်ဆိၣ်ဂ့ၤကသ့န့ၣ် မၤစၢၤန့ၣ်တက့ၢ်. ပထံၣ်ဘၣ်လၢတၢ်မၢလီၤတနီၤနီၤန့ၣ်ဒီး ဖဲဘၣ်သုးလီၢ်သုးကျဲအဆၢကတီၢ်န့ၣ်ဒီး အဝဲသ့ၣ်တဖၣ်သူၣ်လီၤဆီလီၤဘၣ်အသးလၢတၢ်အိၣ်ဖှိၣ် ဒီးအဝဲသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး အဲၣ်ဘူၣ်ထူဘါယွၤ ဒီးသးလဲလိာ်က့ၤသး ဒီးပလၢၢ်ဘၣ်ယွၤအမ့ၢ်အတီနီၢ်နီၢ်လၢတၢ်အိၣ်မူပူၤဒီး အၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်သးဘိယွၤန့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိဒီး ကစၢ်ယွၤအတၢ်သုးတၢ်ကျဲၤန့ၣ် ပနၢ်တပၢၢ်ဘၣ်. တမံၤအံၤန့ၣ်န့ၣ် ဒ်ပမ့ၢ်တ့ၢ်လံကစၢ်ယွၤအစုတၢ်ဘၣ်တ့သ့ၣ်တဖၣ်အသိးန့ၣ်ဒီး ဖဲပတၢ်လဲၤခီဖျိကီဝဲခဲဝဲ ပတၢ်ကွၢ်ဆၢၣ်မဲာ်နးဝဲအဆၢကတီၢ်န့ၣ်ဒီး ပကသ့ၣ်ညါလၢ ပကအိၣ်ဒီးတၢ်မုၢ်လၢ် ကွၢ်ထီၣ်ဒၣ်ဆူကစၢ်သးဘိယွၤအအိၣ် သန့ၤသးလၢကစၢ် ဒီးပကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခု ဒီးဖဲပသူၣ်လီၤဆီလီၤပသးအလီၢ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ ဃုထူဃုယွၤ ပာ်ဒိၣ်ထူပာ်ဒိၣ်ယွၤဒီးဒိးန့ၢ်ဘၣ်စ့ၢ်ကီး တၢ်သူၣ်မံသးမုာ်တၢ်သူၣ်ခုသးခုကသ့ဝဲန့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်စီဆှံယွၤပကစၢ်ဧၢ, ဒ်တနံၤအတၢ်အိၣ်မူလၢပကလဲၤခီဖျိအီၤဒီး ပဒိးပၢဒိးအးလီၤဘၣ်ပတၢ်အိၣ်မူ ပတၢ်ဖံးတၢ်မၤ ပတၢ်လဲၤတၢ်က့ၤလၢကစၢ်သးဘိယွၤအစုပူၤန့ၣ်ဒီး ယွၤအပှၤဂီၢ်မုၢ် ယွၤအပှၤစီဆှံ လၢဘူၣ်ထီၣ်ဘါထီၣ်ကစၢ်သးဘိယွၤလၢတၢ်လီၢ်ကိးတီၤဒဲး လၢတၢ်လီၢ်ကိးပူၤဒဲး ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု ဒီးတနံၤအတၢ်အိၣ်မူတနၤအတၢ်လဲၤခီဖျိစ့ၢ်ကီးန့ၣ်ဒီး ကမ့ၢ်လၢယွၤတၢ်အံးက့ၤကွၢ်က့ၤပၢဆှၢကဟုကယာ်က့ၤပှၤတက့ၢ်. ပဒိးပၢဒိးအးလီၤဘၣ်က့ၤပတၢ်ဆၢကတီၢ်ပမုၢ်နံၤမုၢ်သီလၢကစၢ်သးဘိယွၤအစုပူၤအဃိဒီး တၢ်လဲၤခီဖျိတနံၤအံၤတုၤလၢဟါတစု ပသုတပီၢ်ယၢ်လီၤက့ၤဘၣ်ပသးလၢပတၢ်ဂံၢ်စၢ်ဘါစၢ်တဂ့ၤဒီး ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပဃ့ထီၣ်တၢ်လၢကစၢ်သးဘိယွၤလီၤ. တၢ်လၢပဃ့မ့ၢ်ဂ့ၤ တၢ်လၢပတဃ့ဒီးအိၣ်လီၤတဲာ်မ့ၢ်ဂ့ၤ ကစၢ်ထံၣ်ဒီးသ့ၣ်ညါန့ၣ်လီၤ. လူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါဒီးမၤပှဲၤက့ၤတၢ်လၢအလိၣ်ကြၢးဒီးပှၤတက့ၢ်. ပကိးထီၣ်ဃံးရၤတၢ်မ့ၢ်လၢပမံၤဒီးပတၢ်တီတၢ်လိၤဒၣ်ဝဲဘၣ်. ပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်ကပီၤတဂၤအမံၤအဃိလီၤ. စီဆှံသ့အပပၢ်သးဘိယွၤပကစၢ်အီၤလၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤအံၤတက့ၢ်. ပျၢ်လၢ်ပကမၢ် ဒ်ပပျၢ်ကွံာ်ပှၤအကမၢ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနပသးခုကျဲထီၣ်မဲာ်, လၢနပတၢ်မၤစၢၤဟဲဝဲ, ပတၢ်အိၣ်ဆီအလီၢ်လၢပျၢၤ, နမ့ၢ်တ့ၢ်လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ်, ပလၢပလဲၤပတူၢ်မံနၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, အတၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုလၢတနံၤအံၤကစၢ်ဖိမုၣ်ဖိခွါလၢစးထီၣ်မုၢ်တနံၤအံၤ, ဒီးဒိးပၢဒိးဆှၢဒီးအိၣ်လၢကစၢ်အဂၢၢ်ပူၤ, လၢတၢ်ဘူၣ်ထီၣ်ဘါထီၣ်, လၢသရိာ်စိမိၤပူၤ Zoom meeting, Facebook Live Stream, YouTube, ဃုာ်ဒီးဒူၣ်ဖိထၢဖိသရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲပှၤလီၤဆီဒၣ်တၢ်ခါတၢ်သရၣ်သရၣ်မုၣ်သ့ၣ်တဖၣ် တနံၤအံၤပှၤလၢအမၤလၤကပီၤကစၢ်ယွၤကိးဒ်နီၢ်ဂၤဒဲး, ဒူၣ်ဖိထၢဖိလၢချုးန့ၢ်နံၤအိၣ်ဖျဲၣ်ဆၢက့ၤနံၤသးခု, ဃုာ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤအံၤအိၣ်လၢကစၢ်မဲာ်ညါလၢဘၣ်ဆူးဘၣ်ဆါ, လၢအိၣ်ဒီးတၢ်ဝံယိၤဃၢအကလုာ်ကလုာ်, ကစၢ်ကမၤဖှံထီၣ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ် ကစၢ်ကမၤဘျါက့ၤ, ပဝဲလၢအိၣ်လၢကစၢ်မဲာ်ညါကိးဒ်နီၢ်ဂၤဒဲး စးလၢသးပှၢ်တုၤလၢဖိဆံးသ့ၣ်တဖၣ်ကိးဒ်နီၢ်ဂၤဒဲးလီၤ. တၢ်အိၣ်မူလၢအပၢၢ်ဒံးထံကလ့ၢ်ဒ်မဲာ်အသိး မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိတုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ပှၤမုၢ်နံၤသီတနံၤ Happy New Day to you all. တၢ်ဘျုး တၢ်ဘျုးလၢမၤတဘိ တၢ်ဘျုး, ပလၢဂ့ၤကိးဂၤဒဲး, ပလၢဂ့ၤ, တၢ်ဘျုးကိးဂၤဒဲး, မ့ၢ်တၢ်ဘျုးလၢ ပနၢ်ဟူဘၣ်မၤတဘိ စံၣ်တဲၤတဲလီၤတၢ်, ဖိစ့, နအိၣ်ဖဲလဲၣ် ဖိအဘျီညါမၤမဲာ်သးဖးဝါတဘ့ၣ်လီၤ. တနံၤအံၤအဝဲမၤနၤကံ, ပကဘၣ်ဟး, အိၣ်ဖဲအံၤ, ဃူသရၣ် ယတစဲးဒီးဘၣ် alarm ဘၣ်, ယပၢၢ်လၢ 8 နၣ်ရံၣ်, တၢ်ဘၣ်ယၤဝံၤတကဲဝံၤတကီ, မ့ၢ် မ့ၢ် မ့ၢ်, ဝဲပတၢ် winter တဘျီန့ၣ်မး, တၢ်ခုၣ်လဲၤလီၤတုၤလၢ 6 degree, 8 degree ဒီး မုၢ်ဝါလီၤလၢ 4 နၣ်ရံၣ်တခီ, အဃိန့ၣ် ပမ့ၢ်တမၤ alarm ပတပၢၢ်လီၤ, ဘၣ်ဟးတနံၤယမၤ alarm တန့ၢ်ဘၣ်, တနံၤယပၢၢ်လီၤဝဲအိၣ် 8 နၣ်ရံၣ်လံ, ပတၢ် winter ပတၢ်လီၤဆူလၢခီအါတစဲး ပဝဲလၢပလၢမံပှဲၤပမၤတပၢၢ်ဒီးစၢ်မံ, တၢ်ဘျုးလီၤ, ယွၤဆိၣ်ဂ့ၤကိးဂၤဒဲးလီၤ, တၢ်ဘျုးဒိၣ်မး, ခဲမုၢ်ဆ့ၣ်ကထံၣ်နီၤ, တၢ်ဘျုး တၢ်ဘျုး, ခဲမုၢ်ဆ့ၣ်ကထံၣ်စဲးစဲးနီၤ ဖုသရၣ်, ဘၣ်န့ၣ် ခဲမုၢ်ဆ့ၣ်ပကထံၣ်လီၤပတၢ်စဲးစဲးလီၤ, စဲးစဲးလီၤ, စဲးစဲးလီၤ, okay okay စဲးစဲးနီၤ, ခဲမုၢ်ဆ့ၣ်လီၤဂ့ၤနသးကနၣ်, ခဲလၢယလီၤဂ့ၤတၢ် ယဂ့ၤလီၤ ယဂ့ၤယဝါပတဲ, ဒ်န့ၣ်, မၤလၢပာ်တ့ၢ်နၤအိၣ်ပှၤန့ၣ်လီၤ, ပာ်တ့ၢ်ယၤဒီးဘၣ်, ပာ်တ့ၢ်ယၤမိၢ်တ့ၢ်ယၤဒီးဘၣ် Okay okay ကဲတၢ်ဘျုးလီၤ, တၢ်ဘျုး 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 ယဲစ့ၢ်ကီးယကထွါထီၣ်လီၤ, မ့ၢ် မ့ၢ် မ့ၢ်, ယဲစ့ၢ် အတံၤဒုးလဲၤတၢ်မၤလံ, ယဲစ့ၢ်ယကလဲၤလီၤ, နံၤလၢအဂ့ၤနီၤ, ပကလဲၤလီၤနီၤ.